ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ. Hello, hello. ကပာ်ဖျါမဲာ်တူၢ်မ့ၢ်ရှ့စဲးဖိနီၤ. အဝဲဘၣ်မနုၤအဃိသးလဲၣ်, ဘၣ်တိၤဒိၣ်ဆံးမဲာ်တူၢ်တစဲးဖိတဟါညါအံၤ. ဂီၤလၢအဂ့ၤ, very strong. ပှၤဒုးဟီၣ်ခိၣ်ဒီဖျၢၣ်ဒီး လီၤဂာ်က့ၤလၢကီၢ်ပယီၤမ့ၢ် online ကလုာ်ဒူၣ်ဒုးဖှိၣ်က့ၤအီၤဟီဒီး Oh, thank you. ကန့ၣ်မ့ၢ်ဒ့မုၢ်, ယတလိၣ်ဘၣ်လၢယညါဘၣ်ဘီၣ်နမးယသးနံၣ်ဘၣ်. အဘၣ်မတၤဒ်အဃိသးလဲၣ် တၢ်န့ၣ်သဘာဝနီၤ. ဒါတော့ သဘာဝလို့ ခေါ်ပါတယ်နော်. ယမ့ၢ်ဆိကမိၣ်ကဒါ ယတၢ်အိၣ်မူခဲအံၤမ့ၢ်နီၤ, ပှၤဒုးညါန့ၣ် ထံကီၢ်ကိးဘ့ၣ်ဒဲး, အမဲရကၤ, Canada, Netherlands, Norway, ယိၤကီၢ်, ကီၢ်သူလ့ၤ, ကီၢ်ပယီၤ, မ့ၢ်ဘၣ်တဲစကဲမူလၢမ့ၢ် online န့ၣ် အတၢ်အိၣ်မူတလီၤဆီဘၣ်. တနီၤနီၤန့ၣ် တဲက့ၤယၤတနၢၤဘၣ်န့ၣ်မး, တၢ်တဲဒီးဒၣ်လၢ ယမ့ၢ်လၢအၢ တဲအီၤလၢယမဲာ်တူၢ်တအိၣ်ဘၣ်, တဲဒီးဝဲဒၣ်လၢယဟူး makeup. That's not affecting me. တဘျီခီန့ၣ် သးကညီၤဘၣ်သုကံမး. ပှၤဘျၢၣ်ယၤဒ့အါ ယဂံၢ်ဒ့ဆူၣ်ထီၣ် ပှၤဘျၢၣ်ယၤဒ့အါ ယသ့ၣ်ညါလီၤသးလၢယတဲဒၣ်ဒ့ဘၣ်, ဘျီပှၤဘျၢၣ်ယၤဒ့အါန့ၣ်မး ယသ့ၣ်ညါလီၤယသးလၢ ယမံၤဒ့ဒိၣ်ထီၣ်လီၤ အဘၣ်လဲၣ်န့ၣ်, ပှၤကညီလၢ ပကတဲလဲၣ်, ပှၤတဂၤဘၣ်မ့ၢ်ဘျၢၣ်တဘၣ်ဘၣ်န့ၣ် နဘၣ်သ့ၣ်ညါလၢ she has something unique, you know. Vacation start လံဒုးနီၤ ယဆိကမိၣ်သုအိၣ်ခိးကနၣ်တၢ်ကစီၣ်ဒ်တနံၤသၢပဲာ်လွံၢ်ပဲာ်သ့ၣ်ဝံၤလီၤနီၤ. Oh, it's too hot. It was great meeting you in Utica, New York. Thank you. ပှၤကညီကဲအီၤကွၢ်တၢ်ဆါမဲာ်လီၤ. Oi, why you calling me? Oi. ပှၤကညီကဲအီၤကွၢ်တၢ်ဆါမဲာ် ဘၣ်မနုၤအဃိသးလဲၣ်နသ့ၣ်ညါ. အဝဲ တၢ်ပဝဲဒၣ်ပှၤကညီဖိနသ့ၣ်ညါတၢ်လီၤမး, အ comment ဒၣ်ဘၣ်ထဲလၢပှိၢ် ပှၤကညီပယီၤ ဒီးလံာ်တလးညါ ဒီးကီၤလၤဝါနီၤ, ဟဲ comment လီၤပှဲၤကျိာ်လဲၣ် စကဲမူဖးဘၣ်ကိးကျိာ်ဒဲးဘီဒီး ပကဒဲစ့လဲၣ်. အဝဲပလီၤဆါမဲာ်ဒိၣ်ဒီးဖဲန့ၣ်တကွဲးဒီးက့မးမးနီၤ. ခီပကအီၣ်ဆူ coffee တစဲးဖိ. တဟါညါအံၤန့ၣ် ခဲတဲဘၣ်ဃးဒီးလၢ ထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤတစဲးတက့ၢ်ဒီးလီၤနီၤ. တၢ်လၢစကဲမူန့ၣ် အတလံၣ်တၢ်ဘၣ်ယတဲသု. ဘၣ်မနုၤအဃိသးလၢအတလံၣ်တၢ်ဘၣ်လဲၣ်န့ၣ် အသ့ၣ်ညါတၢ်မး. ဒီးယဆိကမိၣ်န့ၣ် ဘၣ်ဃးဒီးထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤလၢအတွင်းရေးသ့ၣ်တဖၣ် ပှၤကသ့ၣ်ညါထဲသိးဒီးယၤန့ၣ် အတအိၣ်ဘၣ်မးနီၤ. ပှၤကညီလၢကမၤလၢ DKBA ဒီးကသ့ၣ်ညါထဲလၢ DKBA လီၤ. ပှၤကညီလၢမၤလၢ KNU ပူၤဒီးကသ့ၣ်ညါထဲလၢအဝဲဒၣ်အကျီၢ်တဖှဲးန့ၣ် မၤတၢ်ဘၣ်လီၤ. ဒီးပှၤကညီလၢမၤလၢ BGF ဒီးကသ့ၣ်ညါထဲလၢ BGF သ့ၣ်တဖၣ်န့ၣ်န့ၣ် အဝဲမၤတၢ်လၢအကစၢ် ပကတဲလဲၣ်ထံၣ်ဒၣ်လၢ အိၣ်တၢ်တကွဲးန့ၣ်ဒီး ပကထံၣ်တၢ်တကွဲးန့ၣ်လီၤမးနီၤ. မ့မ့ၢ်စကဲမူန့ၣ်မး အတမ့ၢ်တကဲန့ၣ်ဘၣ်မး. အတမ့ၢ်တကဲန့ၣ်ဘၣ်. အသ့ၣ်ညါတၢ်, အတယာ်တၢ်ဘၣ်. ဘီဒ်န့ၣ် အအိၣ်ဒီးအသးလၢအသ့ၣ်ညါတၢ်အိၣ်တဖျၢၣ်ဒံး. အဃိန့ၣ် okay နီၤ, တနံၤညါန့ၣ် ခဲကနၣ်ဝဲဒၣ် တၢ်ကစီၣ်တခါ. Welcome to today. The day where you no longer have to see the world for what it is, but what it could be. The day where you can forget about inheriting someone else's world. အဝဲဒၣ်ခဲကွၢ်ဒၣ်တၢ်တခါန့ၣ်န့ၣ် ဘၣ်ဃးဒီးလၢ KIC တၢ်ကစီၣ်မ့ၢ်နီၤ, ပကတဲဘၣ်ထီၣ်ခံ. ပမ့ၢ်ဘၣ်တဲန့ၣ် ပှၤ KIC တၢ်ကစီၣ်လၢနီတဂၤလၢအတဲလီၤတၢ်လၢ KIC တၢ်ကစီၣ်အပူၤနာ်က့န့ၣ် အဝဲအိၣ်လၢကီၢ်ချၢက့လီၤ, အိၣ်လၢကီၢ်အမဲရကၤ, အိၣ်လၢ Indiana. အဃိသတးန့ၣ် ယဆိကမိၣ် KIC တၢ်ကစီၣ်န့ၣ် အတဃုသ့ၣ်ညါတၢ်ဘၣ်ဒီး အတပကတဲလဲၣ် အိၣ်လၢကီၢ်ချၢဒ်သိးလီၤ မ့ၢ်ကဘၣ်ဘှီန့ၢ်လိာ်သးတၢ်ကစီၣ်မ့ၢ်နီၤ. ယဲယၤနာ်က့ဒီး ပှၤမ့ၢ်ဆှၢန့ၢ်ယၤဒ်န့ၣ်ဒီး ယကတဲဒ်န့ၣ်လီၤ. တၢ်မ့ၢ်သးမ့ၢ်လၢမ့ၢ်ကဘၣ်ဒိဘၣ်ထံး KNU တၢ်ကစီၣ်ခီဒုန့ၣ် အဝဲဒၣ်ပတတဲဘၣ်မ့ၢ်နီၤ. အဝဲသ့ၣ်န့ၣ်ဟီဒုန့ၣ် တၢ်ပာ်သးအိၣ်ယဲန့ၣ်. အဃိသတးန့ၣ် ပတဲဒိသုးက့တၢ, သုးက့တၢ, hello, အဝဲဒၣ်သုးက့တၢမ့ၢ်စဲးထီၣ်ဖိလၢအိၣ်လၢပပာ်န့ၣ်မး တၢ်ကစီၣ်တခါအံၤ ဘၣ်ဃးလၢပိာ်ဘံၣ်ကဲန့ၣ်ကဲန့ၣ် ဘၣ်ဃးလၢအဝဲဒၣ် ဘၣ်ဃးလၢအဝဲဒၣ်မတၤဒုမတၤဒုကဲန့ၣ်ဒီး အဝဲသ့ၣ်ကပာ်လီၤလၢပှၤရှဲထီၣ်န့ၢ်အီၤလီၤ. အဘၣ်လဲၣ်န့ၣ် ပှၤကညီလၢအတဲလီၤတၢ်ကစီၣ်ခီဒုန့ၣ် အအိၣ်နီၢ်ဆိလၢအတအိၣ်လၢတၢ်ပၢၢ်ဆၢအပူၤဘၣ်, အတအိၣ်လၢတၢ်ဖံးတၢ်မၤအပူၤစ့ၢ်ကီးဘၣ်. အဝဲကဲသိး KIC သ့ၣ်တၢ်ကစီၣ် ကဲသိးကွဲၤကလုာ်သ့ၣ်တၢ်ကစီၣ်သ့ၣ်န့ၣ် အဝဲသ့ၣ်အိၣ်ဒ်သိးဒီးလၢ ပှၤပတီၢ်မုၣ်ဖိကဲသိးဒီးပှၤလၢအိၣ်လၢထံချၢကီၢ်ချၢ ဒီးအိၣ်လၢဒဲကဝီၤပူၤ ဒီးအိၣ်လၢအဝဲဒၣ်လီၤ. အတမ့ၢ်နီၢ်ဆိလၢတမ့ၢ်လၢပှၤကညီလၢအလဲၤဃုသ့ၣ်ညါတၢ်လၢတၢ်ကိးပူၤဒီး ပာ်ဖျါထီၣ်တၢ်ကစီၣ်ဘၣ်. အဃိတခါ အဃိသတးန့ၣ်ဒီးတၢ်ဂ့ၢ်ဝဲန့ၣ် ပပှၤကညီဖိသ့ၣ်တဖၣ်ကြၢးသ့ၣ်ညါမ့ၢ်နီၤ. ပကလဲၤကနၣ်လၢ အဝဲဒၣ် DKBA ဒီး KNLA အတၢ်ကဲထီၣ်သး ပကတဲဘၣ်ထီၣ်က့ၤတစဲးဖိ. ယၤန့ၣ်ခဲခဲအံၤန့ၣ် ပှၤတဲယၤလၢယအိၣ်ဃူဝဲဒၣ် ပှၤဖီၣ်စုကဝဲၤလၢ အမၤန့ၢ်ပယီၤသုးမီၤစိရိၤအတၢ်မၤ. တၢ်အိၣ်သးပှၤကညီဖိန့ၣ် ကဘၣ်နၢ်ပၢၢ်ဝဲတခါလၢ ဘၣ်မနုၤအဃိသးလၢပပှၤကညီဖိန့ၣ် ဘၣ်လဲၤမၤသကိးလၢပယီၤသုးမီၤစိရိၤလဲၣ်န့ၣ် ပကဘၣ်သ့ၣ်ညါလၢတၢ်ဂ့ၢ်မတၤဒ်လဲၣ် နီၣ်ဂံၢ်တၢ, နီၣ်ဂံၢ်ခံတၢ်ဆီၣ်သနံးအိၣ်ဒ်လဲၣ်. လၢတၢ်န့ၣ်အဖီခိၣ်န့ၣ်ဒီး ပအဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်တဖၣ်လၢ တမ့ၢ်ယအိၣ်ဃူပှၤကညီနီတဂၤဘၣ်. တၢ်ကစီၣ်သန့ကိးဖျၢၣ်ဒ်န့ၣ် ကြၢးလၢ အဝဲသ့ၣ်တဲဒၣ်လၢတၢ်မ့ၢ်တၢ်တီ ဒီးတဲဒၣ်လၢ ကမၣ်ဖဲလဲၣ်တကပၤ ဘၣ်ဖဲလဲၣ်တကပၤ အတလိၣ်ဘၣ်. လိၣ်လၢတၢ်ဂ့ၢ်န့ၣ် ကဲထီၣ်သးအပိၢ်စၢ်ကဲလဲၣ်န့ၣ် တဲအီၤတီတီလိၤလိၤ. တမ့ၢ်ယၤ, ဝဲဒၣ်ပဘၣ်သးတၢ်မ့ၢ်တၢ်တီ. အဃိန့ၣ်ဒီးပကလဲၤကနၣ်ဝဲဒၣ်တခဲအံၤစ့တၢ်ကစီၣ်တခါအံၤနီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. KNU ဒူသထူၣ်ကီၢ်ရ့ၣ်သုးက့တၢ ဖးကီၢ်ဆၣ် နီၢ်ဖးဒိၣ်ကရူၢ်အပူၤ ဖဲမဟါလါအီကူး 26 သီ ဂီၤခီအဆၢကတီၢ်န့ၣ် ဘူၣ်ဒးကညီသုးမုၢ်ဒိၣ် DKBA သုးခိၣ်ဘိဘံၣ်အပှၤဟဲလီၤဒီးသိလ့ၣ်ယဲၢ်ခိၣ် ဟဲဃီၤဝဲဆူထံဃီဝါသဝီ ပီနီၢ်ကျိတၢ်ကျိၤချံအလီၢ်ဝံၤ ခးလီၤဝဲကျိအမဲာ်ညါ မဟါဂီၤကွံာ်ဝဲကမျၢၢ်ထိခံဘ့ၣ်ဃုာ်ဒီး ချံစဲးသ့ၣ်တဖၣ်အဂ့ၢ်န့ၣ် ဟီၣ်ကဝီၤ KNU အပှၤဘၣ်မူဘၣ်ဒါစံးဝဲန့ၣ်လီၤ. တကးဒံးဘၣ် ဖဲမဟါဒီတနံၤကျၢၤတုၤလၢဟါခီန့ၣ် လၢဃိာ်ဖိ DKBA သုးကလၢၤအံၤတဆီ အဝဲသ့ၣ်ခးလီၤဝဲကျိဖးဒိၣ်တဖၣ်ဆူတၢ်ကဲထီၣ်သးအလီၢ်အခိၣ်ဃၢၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိး သ့ၣ်ညါဘၣ်န့ၣ်လီၤ. တချုးတၢ်ကဲထီၣ်သးဒံးဘၣ် ဖဲလါအီကူး 25 သီအနံၤန့ၣ် ဟီၣ်ကဝီၤ KNLA သုးရ့ၣ်တၢအပှၤ လဲၤကွံာ်ဝဲ DKBA သုးခိၣ်ဘိဘံၣ်အတြဲၤလၢအအိၣ် ကၠီတလူၢ်သဝီအပူၤအံၤ ကဲထီၣ်ဒံးဝဲအဃိ တၢ်ဖ့ၣ်ဆၢဟဲအိၣ်ထီၣ်ကဒီးဝဲလၢခံခီခံကပၤအဘၢၣ်စၢၤအံၤန့ၣ်လီၤ. အဃိဘၣ် ကနၣ်မ့ၢ်ထံနီၤ, တၢ်ဂ့ၢ်တခါန့ၣ် ဘၣ်ဃးဒီးလၢဘိဘံၣ်သ့ၣ်တကပၤန့ၣ် က့ၤခးကဒါအဝဲသ့ၣ်မ့ၢ်နီၤ. တၢ်မၤသးခဲခဲန့ၣ် သုးက့တၢန့ၣ် အတၢ်အိၣ်မူမ့ၢ်တၢ်မနုၤလဲၣ်န့ၣ် အတၢ်အိၣ်မူန့ၣ် အကဘၣ်သၢဝဲဒၣ်ကမျၢၢ်မး, ဒ်သိးဒီးကမျၢၢ်လၢထံချၢကီၢ်ချၢမ့ၢ်ဂ့ၤ, ကမျၢၢ်လၢအိၣ်လၢသုးက့အဂၤမ့ၢ်ဂ့ၤ, အကထံၣ်ယၤလၢပှၤတဒူၣ်န့ၣ် ဖီၣ်စုကဝဲၤလၢမၤနၢၤကမျၢၢ်အဃိသတးန့ၣ် အဝဲသ့ၣ်သူဝဲဒၣ်ကမျၢၢ်တခါန့ၣ် လၢဆီၣ်သနံးတၢ်ပှၤကညီတဖုတဖုမ့ၢ်နီၤ. ဒီးခီဖျိလၢအဝဲသ့ၣ်လဲၤခးဝဲဒၣ်ပှၤတြဲၤ, ပှၤဂ့ၤ ပှၤအိၣ်ခိးတၢ်လီၢ်အဃိသတးဒီး ပှၤက့ၤခးကဒါဝဲဒၣ်, အမ့ၢ်ပှၤက့ၤခးကဒါ, ဘၣ်ဆၣ်သနာ်က့ က့ၤခးမတၤဒ်လဲၣ်န့ၣ် စကဲမူကတဲပၠးဘၣ်သု. တၢ်ဂ့ၢ်ကဲထီၣ်သးဖဲမဟါ DKBA သုးခိၣ်ဘိဘံၣ်အပှၤခးလီၤကျိ မဟါဂီၤပှၤထိတၢ်ဂ့ၢ်ဃုာ်ဒီး တၢ်အိၣ်သးလၢအဂၤသ့ၣ်တဖၣ်န့ၣ် ပ KIC ကညီတၢ်ကစီၣ်ဆဲးကျိးသံကွၢ်ဝဲဖးကီၢ်ဆၣ်နဲၣ်ရွဲၣ် ပဒိၣ်စီၤန့ၢ်ကီၢ်ဒ်အံၤန့ၣ်လီၤ. တၢ်လဲၣ်လဲၣ်နသုနဲၣ်ရွဲၣ် သုကီၢ်ဆၣ် သုပဒိၣ် သုမတၤဒုလဲၣ်တဒူၣ်န့ၣ်, ယဲယအိၣ်တၢ်ကရၢကရိဖျၢၣ်န့ၣ်ဒုး ယကဘၣ်တဲဂ့ၤလၢယကစၢ်လီၤမ့ၢ်ဧါ. ယတဲတၢ်မ့ၢ်တၢ်တီတသ့ဘၣ်မ့ၢ်ဧါ. ယမ့ၢ်တဲတၢ်မ့ၢ်တၢ်တီန့ၣ် ယကသံမး. ယမ့ၢ်တဲတၢ်မ့ၢ်တၢ်တီပှၤကဟဲတူၢ်လၢဟံၣ်ပူၤမး. ယမ့ၢ်တဲတၢ်မ့ၢ်တၢ်တီဟီဒုန့ၣ် အဝဲဒၣ်ပှၤတသးဟ့ယၤဘၣ်မး. နသုန့ၣ် သုကရၢလၢတၢ်အဲၣ်လၢ သုကရၢလၢတၢ်သးဟ့ သုတကရၢလၢတၢ်အဲၣ်တၢ်ကွံဘၣ်. အဃိသတးန့ၣ်ဒီး ပကကနၣ်ဝဲဒၣ်လၢ အဝဲဒၣ်အပဒိၣ်တဂၤတဲတစဲးဖိ တဂီၤညါအံၤ 26 သီ ဃိးလါဖဲ 2025 ဖဲဂီၤခီ ဖဲဃိးနၣ်ရံၣ်မံးနံး 40 န့ၣ်ယါ, တၢ်ခါသုးက့ဘ့ပှၤမ့ၢ်ဟဲလီၤ မဟါဂီၤဝဲဒၣ်ပှၤကမျၢၢ်ဖိကျိးလဲၣ်လိာ်ထံဖဲထံဃီဝါဘီနီၢ်ကျိမး ပှၤထိစဲးဖီလာ်ဖီလာ်န့ၣ် အဝဲသ့ၣ်သူဝဲဒၣ်ကမျၢၢ်အထိ, သူဝဲဒၣ်ကမျၢၢ်, အမ့ၢ် DKBA လဲၤခးဝဲဒၣ်လၢမီထး, ခးဝဲဒၣ်လၢမီထး, တလဲၤခးကမျၢၢ်တၢ်ဘၣ်, လဲၤခးဝဲဒၣ် KNU အတၢ်တီတီလီၤ. ထိခံဘ့ၣ်န့ၣ်ကဲဝဲဒၣ် စီၤမၠ့ၣ်ထွ့သ့ၣ်တဖၣ် KNU အတၢ်တ အဝဲဒၣ် အထိတခါ, အထိတခိၣ်မ့ၢ်နီၤ, ဝံၤဘျီဒုန့ၣ် အဝဲဒၣ် PDF အထိတခိၣ်, ထိခံခိၣ်န့ၣ် ကၠီၤဆှၢဝဲဒၣ်သိလ့ၣ်, ကၠီၤဆှၢဝဲဒၣ်စဲးကဲး မ့ၢ်ဘျီန့ၣ် ထိခံခါန့ၣ်န့ၣ် ယကတဲသု, ဘၣ်ဃးဒီးလၢချံဖးဒိၣ်ခံဘ့ၣ်န့ၣ်, ချံဖးဒိၣ်ခံဘ့ၣ်န့ၣ် သုဆိကမိၣ်ပၠးစၢ်ဝဲကမျၢၢ် ထံဖိကီၢ်ဖိကိးဂၤဒဲး, KNU ခိၣ်နၢ်လၢကပျဲလီၤမၢကမျၢၢ်မၤဝဲဒၣ်ထိလၢအအိၣ်လၢအကလီၢ်လၢအကထိ, ထိတခါန့ၣ်န့ၣ် ဘၣ်တၢ်ပှ့ၤအီၤ အါနမးဒဲးက့ ပယီၤလၢအကထိ အကလီၢ်အကထိဆူဖီခိၣ်န့ၣ်, သုဆိကမိၣ်စၢ်, အဝဲကတူၢ်လိာ်ဝဲဒၣ်ကမျၢၢ်မၤဝဲတၢ်ဖံးတၢ်မၤဝဲန့ၣ်ဧါ, တတူၢ်လိာ်ဝဲဒၣ်ဘၣ်. အဃိန့ၣ် အဝဲသ့ၣ်တၢ်လီၤ, တဲလၢကမျၢၢ်တၢ်, အဝဲသ့ၣ်ဖီၣ်စုကဝဲၤ အဝဲသ့ၣ်အထၢတၢ်ခိတၢ်သွဲတဒူၣ်န့ၣ်အတၢ်လီၤ, တဲလၢကမျၢၢ်တၢ်, အဝဲန့ၣ်တၢ်မ့ၢ်တၢ်တီလီၤ. မတဂၤမးလၢတလဲၤမၤဟးဂီၤကမျၢၢ်တၢ်ဘၣ်, မတဂၤလၢမးလၢတလဲၤခးလီၤတၢ်လၢကမျၢၢ်အအိၣ်ဘၣ်, ပှၤလဲၤမၤဟးဂီၤအဝဲသ့ၣ်တၢ်တီတီလီၤ. ဘၣ်လဲၣ် ပှၤမၤတၢ်တမံၤမံၤကွၢ်တမုာ် လဲၤခး, ပှၤမၤတၢ်တမံၤမံၤကွၢ်တမုာ် အိၣ်တသ့ဒီး, မ့ၢ်ဧါ. အဃိန့ၣ် သုပာ်ဝဲညီလၢဒုၣ်ဒါ သုဟဲခးဝဲတရဲၣ်, သုတဲလီၤပျးလၢတၢ်ကစီၣ်ပူၤလၢပှၤသံပှဲၤန့ၣ်ပှဲၤန့ၣ် ပှၤတသံနီတဂၤဘၣ် ယ့ပူၤန့ၣ် သုဟးတဲကြီတၢ်ကစီၣ်ပျး. အဝဲအံၤန့ၣ် ပှၤလဲၤခးသုထိတီတီလီၤ. ပှၤတလဲၤခးကမျၢၢ်ထိဘၣ်. အဃိသတးန့ၣ် သုတလိၣ်သီကမျၢၢ်လဲၤစါကမျၢၢ်ဘၣ်. နကွၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ်မး, မ့ၢ်ဘၣ်လၢအဝဲဒၣ် ကမျၢၢ်ဘၣ်လၢ ဘိပှဲၤဂၤလဲၣ်, KTLA ဘိ, KTLA တအိၣ်တၢ်လီၢ်နီတကၠိၢ်ဘၣ်နာ်က့ KTLA ဘိ, ဒီးလဲၤထီၣ်ဘၣ်ဘိန့ၣ် လူၢ်ဖိခီၣ်ထံး, လၢအသးဃ့ဖိခီၣ်ထံးန့ၣ် တဲလၢသုးခိၣ်အဲၣ်ခွံဘိ, သုဆိကမိၣ်ပၠးစါပှၤတဒူၣ်န့ၣ် အတၢ်အိၣ်မူန့ၣ်, အမ့ၢ် ခီဖျိလၢသုဟဲမၤဟးဂီၤပှၤတၢ်ဖိတၢ်လံၤအဃိသတးန့ၣ်, ပှၤက့ၤမၤဟးဂီၤကဒါသုတၢ်ဖိတၢ်လံၤအီၤ, ဒီးသုက့ၤဆိကမိၣ်ကဒါစါ ဒီပုၢ်ဝဲၢ်သ့ၣ်, KNU ခိၣ်နၢ်ဖဲလဲၣ်တဒူၣ်လၢလၢ ကပျဲမၤဝဲဒၣ်ကမျၢၢ် လၢအိၣ်ဒီးအချံစဲးဖးဒိၣ်အထိစဲးဖးဒိၣ်လၢ တီတီဆှၢဝဲဒၣ်, အဝဲဒၣ် ကျိချံမ့ၢ်ဂ့ၤ, စဲးမ့ၢ်ဂ့ၤ, ကါမ့ၢ်ဂ့ၤ, စကဲးမ့ၢ်ဂ့ၤန့ၣ် အဝဲသ့ၣ်ကလဲၤ မ့တမ့ၢ်အဝဲသ့ၣ်တၢ်ပဒိၣ်တၢ်ဘၣ်န့ၣ်, အဝဲသ့ၣ်ကတူၢ်လိာ်ပှၤပတီၢ်မုၢ်ဖိ, ပှၤသဝီဖိ ဖံးအီၣ်မၤအီၣ်ဧါ, ဆိကမိၣ်ပၠးစါ, ဆိကမိၣ်ပၠးစါ ကမျၢၢ်န့ၣ် ကဘၣ်ဟးမၤ, ကဘၣ်ဟးဝံအီၣ်ဝဲဒၣ်ဃၢဃၢမံၤတံၢ်, ကဘၣ်လဲၤမၤအီၣ်ဝဲဒၣ်ဃၢ, ကဘၣ်လဲၤမၤအီၣ်စံာ်ပှဲၤပှဲၤန့ၣ်လီၤ. ဘၣ်ဃးဒီးလၢ တၢ်ဖံးတၢ်မၤလၢအဒိၣ်အထီစ့ဟဲနုာ်လၢတနံၤ, အကလီၢ်လၢအကထိ အကလီၢ်လၢအကကွဲၢ်န့ၣ်, အဝဲသ့ၣ်ကပျဲမၤကမျၢၢ်ဧါန့ၣ်, တဲလၢကမျၢၢ်တၢ်န့ၣ်, သုက့ၤဆိကမိၣ်ပဲာ်ထံနီၤဖးကဒါစါ, အဘၣ်လဲၣ်သုဘၣ်လံၣ်တၢ်သုတဒူၣ်န့ၣ် မၤဟးဂီၤဝဲဒၣ်လၢကၠီမီၤလီၤဘျၢမး, ဝဲဒၣ်လၢထိန့ၣ် ကဒိးလၢပှၤကျီန့ၣ် ခးဟးဂီၤခးဖျိဝဲ, လၢစဲးဖီကါန့ၣ် ခးဖျိဝဲ, လၢစဲးဒိၣ် စဲးနီၣ်ခံကလုာ် ဒိၣ်တကလုာ်ခံကလုာ်, စဲးဒိၣ်တကလုာ်န့ၣ် ဒုးပာ်မၤပိၢ်ဝဲဒၣ်မၤသဲဖးဝဲဒၣ်မး လၢပဒိၣ်ဖဲထံဃီဝါသဝီန့ၣ်မ့ၢ်နီၤ ထိခဲလၢာ်အဝဲ ထိလၢအကျိးဆှၢဝဲဒၣ် သိလ့ၣ် cycle သ့ၣ်တဖၣ်န့ၣ် အိၣ်ပှဲၤဘ့ၣ်လဲၣ်ဒီး အဝဲထိလၢဟးဂီၤဖဲ DKBA မၤဟးဂီၤဝဲတဖၣ်အံၤတဘ့ၣ်န့ၣ် နဆိကမိၣ်အဝဲကလီၤလၢဝဲဒၣ်လၢစ့ပယီၤစ့ဧါလဲၣ်ပဒိၣ်. ထိန့ၣ်အိၣ်ခံဘ့ၣ်လီၤ, လၢထိအိၣ်ခံဘ့ၣ်လၢစဲးန့ၣ် စဲးလွံၢ်တဖျၢၣ်မး, ထိတဘ့ၣ်န့ၣ် လီၤလၢစ့လၢတကထိဘျဲၣ်မး. စ့လၢလီၤလၢလၢအကလီၢ်ကထိဘျဲၣ်န့ၣ် KNU ပဒိၣ်ဖဲလဲၣ်တဂၤလဲၣ်လၢ ကပျဲမၤဝဲဒၣ်ကမျၢၢ်န့ၣ် ပှၤသ့ၣ်ညါလံတကံလၢသုတၢ်အဃိသတးန့ၣ် ပှၤလဲၤမၤဟးဂီၤအဂီၢ်, အဘၣ်လဲၣ်န့ၣ် သုလဲၤမၤဟးဂီၤဆိပှၤတရံးအဃိသတးန့ၣ်, န့ၣ်ဘံၣ်အငါဝဲလံ, န့ၣ်လၢ ဘၣ်လဲၣ် န့ၣ်လၢ လက်နက်ရှိသလို သူများလည်း လက်နက်ရှိနေတာပဲလေ. ကိုယ့်ကိုယ်ကို အထင်မကြီးနဲ့ ခွေးသတောင်းစားတွေနော်. နသုန့ၣ်သုကဲထီၣ်ထွံၣ်သတောင်းစားလီၤ. လၢကျဲကပၤန့ၣ် ဟးအိၣ်ခိးအီၣ်ဒၣ် သုပာ်ဒိၣ်ထီၣ်သးလၢယကဲကရၢမိၢ်ပှၢ်, ယအိၣ်ဒီးယကီၢ်ရ့ၣ်နွံဘ့ၣ် ယသုးက့နွံဘ့ၣ်, နသုကီၢ်ရ့ၣ်နွံဘ့ၣ် သုသုးက့နွံဘ့ၣ်န့ၣ် သုပၢဘၣ်နဲသိးဒီးယုၢ်လံတက့လံဧါ အကသု. ဟါ, ပာ်ဒိၣ်ပာ်ထီလီၤသုသးတဂ့ၤ. ခီဖျိလၢသုတၢ်ပာ်ဒိၣ်ပာ်ထီလီၤသုသးအဃိသတးန့ၣ် ကရၢလၢလီၤဖးတဒူၣ်န့ၣ် တဟဲက့ၤပာ်ဖှိၣ်အသးလၢသုနီတဖုဘၣ်န့ၣ် ခီဖျိလဲၣ်, သုတၢ်အိၣ်မူ ပှၤသ့ၣ်ညါသုတၢ်အိၣ်သး, သုန့ၣ်မ့ၢ် သုတအဲၣ်ဒိးဒုးအီၣ်ဒုးအီပှၤညီဘၣ်, သုဘၣ်သးယုၢ်တံၢ်သးဒိလီၤတၢ်တဒူၣ်တထၢအဃိသတးန့ၣ် ကရၢမ့ၢ်လီၤဖးလံန့ၣ် သုဘၣ်သးဒိးထီၣ်ဆှ့အီၤ ကဲသိးဒီးလၢပှၤကက့ၤမၤသကိးလၢပယီၤသုးမီၤစိရိၤန့ၣ် သုကဘၣ်ဆီၣ်သနံးအီၤလၢကျဲမတၤဒ်လဲၣ်န့ၣ် သုဆီၣ်သနံးအီၤလၢကျဲမျိုးမျိုး. တုၤလၢပှၤက့ၤမၤသကိးလၢပယီၤသုးမီၤစိရိၤန့ၣ် ဖျါက့ၤလၢပှၤတဒူၣ်န့ၣ် သစ္စာဖောက်ကဒါဒီး နသုကဲထီၣ်ဝဲဒၣ် သုကဲထီၣ်ဝဲဒၣ်ကလဲၣ် သူရဲကောင်းဒီးလံ. အနီၢ်ကီၢ်ပှၤကညီလၢမၤဖှီၣ်ထံဖိကီၢ်ဖိန့ၣ်မး တမ့ၢ်ကရၢလၢအလီၤဖးနီတဖုဖုဘၣ်. အိၣ်နသုတဒူၣ်န့ၣ်လီၤ. တၢ်တဲဒိၣ်သံတၢ်တဲလၢမူခိၣ်ဘီမုၢ် ကစၢ်အီၤဒုးမၤတၢ်တလၢပှဲၤထီၣ်နီတမံၤမံၤဘၣ်. အနံၣ် 70 မၢပိာ်တ့ၢ်တဘ့ၣ်မၤန့ၢ်ကမျၢၢ်ထံဖိကီၢ်ဖိတန့ၢ်ဘၣ်. က့ၤကွၢ်လီၤကဒါစါသုတၢ်အိၣ်မူ သုသကဲးပဝး သုတၢ်စံးတၢ်ကတိၤလၢ social media ခိၣ် သုမဲာ်ဆှးမ့ၢ်သ့န့ၣ်မး ကယဲၢ်မ့ၢ်သုးက့ကိးဘ့ၣ်ဒဲးထံကျိဖးဒိၣ်ပှဲၤဘိလဲၣ်န့ၣ် သုလဲၤကၢၢ်လီၤသုကိးလၢထံကျိကပၤန့ၣ်မး သုသံကလီကလီလၢထံလံ. သုဘျီၣ်တသ့ သုဆှးတသ့, နသုအဝဲဒၣ် တၢ်တဲတအိၣ်ဘၣ်ဟးတဲထီၣ်န့ၣ် တၢ်တဲဟးဂီၤတအိၣ်ဘၣ်ဟးတဲဟးဂီၤထီၣ်န့ၣ်, ဂုာ်ကျဲးစၢးမၤသုတၢ်မၤန့ၣ်, သုကတုၤလၢသုကီၢ်သူလ့ၤတၢ်မၤနၢၤတဘျီယဲ, သုထံၣ်လၢအမ့ၢ်အီၤလဲၤကွဲးထီၣ်လံ, ဟါ, ပှၤတပာ်သုတၢ်နီတမံၤမံၤလီၤသးကညီၤညါ, တၢ်ပၢၢ်ဆၢနံၣ် 70 ပှၤတပာ်သုလၢစရီပူၤဘၣ်န့ၣ်, တရားဟအကြမ်းဖက်အဖွဲ့အစည်းန့ၣ် လၢပူၤကွံာ်လၢညါမး အဝဲ ဘၣ်ဃးဒီးအဝဲသုးခိၣ်ဘိဖံအပှၤလဲၤလီၤဖဲ ထံဃီဝါသဝီဖဲပှၤကျိးချံအလီၢ်အံၤ အဝဲအိၣ်ဘျီဘျီက့ဧါ, မ့ၢ်ဝံၤဒီးလၢအခးလီၤကျိဒ်အံၤ အကဲထီၣ်အိၣ်ဘျီဘျီက့ဧါ. လၢညါတအိၣ်နီတဘျီဒံးဘၣ်ဖဲ တနံၤညါကဲလၢ ခဲအံၤန့ၣ် ပတဲ ဖဲမုၢ်ကတနၣ်ရံၣ်မနံၤ 50 န့ၣ် ခးဒံးကျိဖးဒိၣ် လၢဖျၢၣ်လၢခဲခးဒံးဘၣ်ဖျၢၣ်လီၤမး. လၢညါခါန့ၣ်ကအိၣ်ဝဲလဲၣ်. ပ ပှၤဒွးလၢပှၤကညီကဒဲကဒဲအဃိသတးန့ၣ် ပှၤထုးဘၣ်သး ပှၤဆီၣ်ဘၣ်သးစ့ၢ်. ကဲသိးပိာ်ဘံၣ်သ့ၣ်တမ့ၢ်ပှၤအၢသံဃိးသံလၢလၢ အကဘၣ်ခး အဝဲထံၣ်လီၤပှၤကညီလံတကံ ကဘၣ်ခးသံဝဲဒၣ်ဖီဖီတမ့ၢ် ပှၤကညီမၤဘၣ်တၢ်ပၢၢ်ဆၢလၢကီၢ်သူလ့ၤအပူၤဝံၤမး ကဲထီၣ် DKBA အန့ၣ်သုလဲၤခးလၢကီၤလၤဝါလူၢ်လဲၣ်လိာ်ဒံး, ဝံၤန့ၣ်သုက့ၤဆီၣ်ကဒါပှၤညီ, ဟဲက့ၤမၤသကိးလၢပှၤ, ဘၣ်ဒ်န့ၣ် ပကမၤကဲအံၤကဲန့ၣ် ဘၣ်ဆၣ်သနာ်က့သုကူၣ်တရံးပှၤညီ, ဘၣ်ဒ်န့ၣ် ပှၤသ့ၣ်ညါလီၤပှၤသးဒီး ပှၤဘၣ်ထုးဖးလၢသးဒီးသုဒီး ပှၤဘၣ်အိၣ်လၢပှၤကစၢ်လီၢ်ကစၢ်ကျဲဒီး ပှၤအိၣ်ဒီးလၢပှၤကစၢ်လီၢ်ကစၢ်ကျဲန့ၣ် တၢ်လီၢ်ဟီၣ်ကဝီၤလၢပှၤကစၢ်ပၢန့ၢ် ပှၤမၤထီၣ်က့ၤတက့ၤဖိန့ၣ် သုကွၢ်တမုာ်ဘၣ်. သုဘၣ်လဲၤနီၢ်စံၣ်, သုဘၣ်လဲၤနီၢ်လဲၤ, သုဘၣ်လဲၤတဃိခးဝဲညီ, ခးဝံၤခးက့ၤ ခးဝံၤခးက့ၤ လဲၤခးဝဲညီတဒူၣ်န့ၣ် သံတ့ၢ်တဒူၣ်န့ၣ် ဝံၤလီၤတဲအီၤလၢ KIC တၢ်ကစီၣ်ပူၤလၢ ပိာ်ဘံၣ်ခးသံအပှၤ, နလဲၤသံလၢပှၤဒဲခီၣ်ထံး, နလဲၤသံလၢပှၤတၢ်လီၢ်ခီၣ်ထံးန့ၣ် ပှၤလဲၤခးသံနပှၤသ့လၢ်. နသုန့ၣ်တရားလွန်သွားပြီနော်. ခးလီၤန့ၣ် မ့ၢ်ဝဲလီၤလၢပြိးကီးတဝီကပၤတဖျၢၣ်, မ့ၢ်ဝဲန့ၣ် ပမ့ၢ်လီၤဃုဘၣ်ပှဲၤယဲၢ်လီၤဘၣ်နီၤ ခးမ့ၢ်ဝဲချုးလံယဲၢ်ဖျၢၣ်လံ မ့ၢ်ဝဲတချုးလံဟဲကီးတဲဘၣ်န့ၣ် လီၤလၢပူၤလၢခးဝဲ အကၠိကီးဝဲလၢမ့ၢ်ဝဲတၢ်ကဲသး ယကတဲနၤပဒိၣ် စီၤမ့ၢ်ထွ့, ပဒိၣ်တဂၤအံၤလၢစီၤမ့ၢ်ထွ့န့ၣ် ပိာ်ဘံၣ်ကခးထီၣ်ဒံး, သုအိၣ်ခိးကွၢ်ပၠး, သုတၢ်အိၣ်မူသုတဆီတလဲဘၣ်န့ၣ်မး, အကခးထီၣ်ဒံး. ဝံၤန့ၣ် နပှၤလၢဟးထီၣ်ဟးလီၤနသုးရ့ၣ်တၢတဘ့ၣ်န့ၣ် မၢပလီၢ်သးတစဲးဖိ. ခဲခဲအံၤန့ၣ် ပှၤတအါနၢ်သုလၢၤဘၣ်နီၤ. ပှၤတအါနၢ်လၢၤဘၣ်. ယကွၢ်လၢ သုလဲၤခးဝဲညီအဘျီအါအဃိသတးန့ၣ် တုၤလၢသုချံတဘ့ၣ်လီၤလၢစ့ ပယီၤလၢအကလီၢ်လၢအကထိမးန့ၣ်, ပှၤတအါနၢ်သုဘၣ်ဝဲလဲၤမၤဟးဂီၤန့ၣ်, ပှၤမ့ၢ်ထံၣ်သုလၢကျဲနာ်က့ ပှၤတအါနၢ်သုဘၣ်န့ၣ် လီၤတံၢ်လံ. အဝဲန့ၣ်စကဲမူတၢ်ဟ့ၣ်ပလီၢ်သုလီၤ. ဒီးလၢသုဟးဒၢးစဲးကဲး သုလဲၤထီၣ်လဲၤလီၤလၢပှၤတၢ်လီၢ်တၢ်ကျဲ, သုကွၢ်ယဲသိးလၢညါခါ, သုတဘၣ်လဲၤကွၢ်ယဲန့ၣ်လၢၤတဂ့ၤနီၤ. သုက့ၤန့ၣ် သုခိၣ်သၣ်ဃံတအိၣ်ဘၣ်. ဒ်သိးဒီးသုပာ်အညီလၢဒုၣ်ဒါအသိးန့ၣ် ပှၤက့ၤပာ်သုလၢဒုၣ်ဒါလံ. အဝဲန့ၣ်စကဲမူတၢ်ဟ့ၣ်ပလီၢ်နသု. သုးက့တၢန့ၣ်မး ယကတဲသု သုလဲၤကွၢ်ဝဲ, ပှၤကညီလၢအမၤနးထံဖိကီၢ်ဖိန့ၣ်, KNU ခိၣ်နၢ်န့ၣ် အမၤနးထံဖိကီၢ်ဖိအါကတၢၢ်နးကတၢၢ်လီၤ. ဝံၤန့ၣ် ထံဖိကီၢ်ဖိလဲၤခူၣ်အဘီၣ်ဒီး ဘၣ်လၢ KNU ဘိ, လဲၤအဝဲဒၣ်ဟလဲၤကျီသ့ၣ်ကျီဝၣ်ဒီး ဘၣ်လၢ KNU ဘိ, ပယီၤမးတအိၣ်, တမ့ၢ်ပယီၤအိၣ်တၢ်လီၢ်, တမ့ၢ်လၢပယီၤဟဲထီၣ်အလီၢ်, တမ့ၢ်လၢပယီၤ အဝဲကတဲလဲၣ် သုးရ့ၣ်တၢဒီး တမ့ၢ်အခးပယီၤနီတဘျီဘျီ ဆ့ၣ်နီၤဒီးအီသံးလီၤဒီး ကဘၣ်ဟးဆဲဘိလၢပှၤဟံၣ်ခိၣ်ဟံၣ်ဃၢၤ, လၢတၢ်လူၢ်ခိၣ်လၢမတၤဒုခိၣ် တဘၣ်ဆဲးလီၤသးလၢပယီၤကျဲဟဲမတၤဒုနီတမံၤဘၣ်, ကဘၣ်လဲၤဆဲဘိလၢတၢ်ဂ့ၢ်တၢ်ကျိၤမတၤဒုလီၤ. သဲးသဲလၢဘၣ်သးမၤနးဝဲဒၣ် ထံဖိကီၢ်ဖိကမျၢၢ်လၢအတၢ်ဖံးအီၣ်မၤအီၣ်အလီၢ်လီၤ. ကိးတဂ့ၤ, ခဲခဲအံၤန့ၣ် ယကတဲသုနီၤ, သုးက့တၢန့ၣ်, သုးက့တၢန့ၣ် DKBA လၢ KNU တလီၤစၢ်ဘၣ်နီၤ, အကဆူၣ်န့ၢ်အလီၢ်ဒံး, ခိးကွၢ်ပၠး, အဘၣ်လဲၣ်န့ၣ်အိၣ်တသ့ဘၣ်. ပှၤတဲဒၣ်နမ့ၢ်ချီးနချီးသ့မး နဘၣ်ချီးလၢသ့ၣ်ခး, နချီးနသ့ၣ်ခးတအိၣ်ဘၣ်နမံၤဟးဂီၤ, တၢ်ဝဲအံၤလီၤ. မ့ၢ်ပဒိၣ်ခဲအံၤ ပနၢ်ဟူဘၣ်လၢဖဲ အပူၤကွံာ်မဟါတဟါ တၢ်လၢ KNU န့ၣ် အကဲဝဲဒၣ် တၢ်ကရၢကရိ, ကွဲၤထူဝ့န့ၣ်ကဲဒၣ် ကညီဒီကလုာ်စၢဖှိၣ်ကရၢတၢ်ကရၢကရိ, ကရၢကရိအခိၣ်, KNU န့ၣ် ယတသ့ၣ်ညါလၢအကိးသးလၢပဒိၣ်နီတခီခီဘၣ်. အဝဲသ့ၣ်မ့ၢ်လဲၤ interview လိာ်သးန့ၣ် ကိးသးလၢ ဟဲပဒိၣ်, ပဒိၣ်စီၤအဲၣ်နၤ, မ့ၢ်န့ၣ်နသုတၢ်ကရၢ, တၢ်လၢတၢ်ကရၢကရိန့ၣ် အပဒိၣ်အိၣ်န့ၣ် မ့ၢ်ကသုလဲၤဟံးန့ၢ်အခီပညီဖဲလဲၣ်. သုပဒိၣ်န့ၣ်လၢသုကစၢ်ပှၤကညီခံဒုသၢဒုကွၢ်လိာ်သးမဲာ်န့ၣ်လၢ်. ပှၤကညီကဲသိးနသုန့ၣ် ပယီၤကလဲၤပာ်သုလၢစရီပူၤမတၤဒ်လဲၣ်. သုမၤတၢ်ပၢၢ်ဆၢနံၣ် 70 ဘျဲၣ်မး သုကိးလိာ်သးလၢ ပဒိၣ်မးတဘူၣ်ဘၣ်. သုကိးဘူၣ်ဖဲလၢပှၤကညီဖိအမဲာ်ညါလီၤ. လၢတၢ်ကစီၣ်သန့လၢဖးဒိၣ်ကံန့ၣ်, နသုကိးသးလၢပဒိၣ်မးတဘူၣ်ဘၣ်န့ၣ်, အအံၤကဲသုလဲၤ interview သုကိးပဒိၣ် သုလဲၤန့ၢ်ပဒိၣ်တဒူၣ်ဖဲလီၤ. တၢ်ကရၢကရိန့ၣ် အပဒိၣ်တအိၣ်ဘၣ်, ထံကီၢ်န့ၣ်အပဒိၣ်အိၣ် ထံကီၢ်န့ၣ်အပဒိၣ်အိၣ်, တၢ်ကရၢကရိအပဒိၣ်တအိၣ်ဘၣ်. အဃိန့ၣ်မ့ၢ်သု KNU တဒူၣ်အံၤ, ခိၣ်နူာ်ဟးဂီၤလံဟီဧါ, မ့တမ့ၢ်ဘၣ်ဟီလိၣ်ဘၣ်ဝဲဒၣ် medicine ဟီဧါ, လိၣ်ဘၣ်ကသံၣ်လၢဘှီဘၣ်က့ၤ, ထံရူၢ်ကီၢ်သဲးအတၢ်လဲၤကျဲ, တၢ်ဆီလီၤအသးန့ၣ်, လိၣ်ဘၣ်တၢ်မၤလိဂီၢ်ဧါ. ကဲသိးမ့ၢ် online န့ၣ် အမ့ၢ်တဲလိာ်သးလၢအပဒိၣ်အိၣ်န့ၣ်ကနၣ်မုာ်, ကီၢ်ပယီၤန့ၣ်အိၣ်ဒီးကီၢ်, နသုန့ၣ် သုတကိးလီၤသးနီၢ်ဆိလၢကီၢ်သူလ့ၤ, လၢသုကမၤန့ၢ်သုထံသဘျ့ကီၢ်သဘျ့, သုကဒိးသုကသူၣ်ထီၣ်ကီၢ်သူလ့ၤ, တမ့ၢ်ဘၣ်. ပှၤတဒူၣ်ပှၤတထၢလၢအိၣ်ဒီးအတၢ်ကရၢကရိန့ၣ် အပဒိၣ်အိၣ်ထီၣ်လၢကျဲမတၤဒုလီၤ. သုတကိးသးလၢပဒိၣ်ဒီး, လၢ interview လိာ်သးကိးသးလၢပဒိၣ်ဒီး, သုလဲၤဖးယံာ်လံယကွၢ်. တၢ်လဲၤခးဝဲဒၣ် DKBA အကၠီၤဖဲအိၣ်ဝဲဒၣ်ကၠီတလူသဝီဃၢၤဝံၤအလီၢ်ခံန့ၣ် DKBA တကပၤမၤဃံးထီၣ်ဝဲဒၣ်တၢ်သမံသမိးအိၣ်မးနီၤ ပဒိၣ်, လၢဘၣ်ဃးဒီးတၢ်အိၣ်သးတခါအံၤမးပဒိၣ်. ခီဖျိလၢတၢ်အိၣ်သးန့ၣ် စးဖဲပှၤခးဝံၤလီၤန့ၣ် တဲဝဲ motorcycle န့ၣ် ပှၤဒၢးခံဂၤတန့ၢ်ဘၣ် ဒီးတၢ်ပာ်မူတၢ်ဆၢကတီၢ် ဃုနီၣ်ထိၣ်မ့ၢ် ဃုနၣ်ရံၣ်မ့ၢ်တလၢန့ၣ် ပှၤလဲၤထီၣ်က့ၤလီၤတန့ၢ်လၢၤ မၤသမံသမိးအါထီၣ်တၢ်သမံသမိး တၢ်လီၢ်တၢ်ကျဲလၢပှၤကစၢ်ပၢ, တၢ်လီၢ်တၢ်ကျဲလၢပှၤကဟုကယာ်ပှၤကဝီၤဃာ်, ဖဲတၢ်သိၣ်တၢ်သီပှၤကထုးထီၣ်, အတဘၣ်ဆဲးနသုဘၣ်. တမ့ၢ်လၢသုလဲၤကဟုကယာ်န့ၢ်က့ၤဘၣ်. နသုသုးက့တၢတဘ့ၣ်န့ၣ် ဆ့ၣ်နီၤအီသံးလဲၣ်လဲၣ်လီၤ ယတဲသု. မ့ၢ်ဧါ, တၢ်လီၢ်တၢ်ကျဲသုကဟုကယာ်တန့ၢ် ပှၤကဟုကယာ်န့ၢ်ဒီး ပှၤထီလီၤဒီးပှၤအီၣ်ယၤ တဘၣ်သးဟ့ၣ်တၢ်ခိတၢ်သွဲဘၣ်တဂၤဒီး လဲၤဖဲန့ၣ်တဂ့ၤသု. နသုခီဒုမး, သုဟးထီလီၤက့ၤညါန့ၣ် ကယဲၢ်မ့ၢ်လၢကီၢ်သူလ့ၤအပူၤန့ၣ် က့ၤအဖျၢၣ်လၢအကထိမးတကးဘၣ်. စ့တဒူၣ်န့ၣ်သုလဲၤပာ်ဖလီၤ. သုထံဖိကီၢ်ဖိဘၣ်ကီဘၣ်ခဲ ယကထုးယကထံၣ်လၢ စ့ဝဲအံၤန့ၣ် အကလီၢ် 100 အံၤန့ၣ် ဟဲလၢပဝဲဒၣ်ကညီဒီကလုာ်စၢဖှိၣ်ကရၢ, ပဟးထၢတၢ်ခိတၢ်သွဲလၢထံဖိကီၢ်ဖိ အိၣ်ပက့ၤမၤစၢၤကဒါပထံဖိကီၢ်ဖိ ဘၣ်ထံၣ်နီတဘျီလီၤ. ပဝဲဒၣ်ပအိၣ်လၢထံချၢကီၢ်ချၢပသ့ၣ်ညါတၢ် အဘၣ်လဲၣ်န့ၣ်, ပမၤတၢ်မၤကိးနံၤဒဲး, ပှၤနိဝၤထဲးကိးနံၤဒဲး, ဒီးပမ့ၢ်ဘၣ်ကီဘၣ်ခဲ, ထံဖိကီၢ်ဖိမ့ၢ်ဘၣ်ကီဘၣ်ခဲ, စ့ထဲးလၢပဟ့ၣ်လီၤသ့ၣ်တဖၣ်န့ၣ်, လၢခံန့ၣ် က့ၤကဲကဒါပှၤကညီလၢလိၣ်ဘၣ်, တဘျီခီန့ၣ် က့ၤကဲကဒါလၢ ပမ့ၢ်ဘၣ်ကီဘၣ်ခဲကဒါ ပန့ၢ်ဘၣ်ကဒါ, နသုဝဲခီဒုန့ၣ် သုထၢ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 လီၤတလီၤကတူၢ်လီၤကတာ်တနါပၢ်န့ၣ်, မ့ၢ်ဘျီဒုန့ၣ်, တုၤလၢထံဖိကီၢ်ဖိမ့ၢ်ဘၣ်ကီဘၣ်ခဲန့ၣ် ဟးလူၤဃ့ဒၣ်ဒ်သိးသဒါစါန့ၣ် ဟးဒိးတီၢ်ထီၣ်လၢထံကီၢ်တဘ့ၣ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 ်, ပဝဲဒၣ်ဟ ပဝဲဒၣ် ethnic ကရင် ကရင် ethnic အဝဲဒၣ်ဟ ဒုက္ခရောက်နေပါတယ် ဘာတွေညာတွေ, ဒီမှာကူညီပါဦး ဟိုမှာကူညီပါဦး ဘာတွေညာတွေ, ဘျီဒုန့ၣ် ဟးလူၤတီၢ်ထီၣ်လၢပှၤထံဂၤကီၢ်ဂၤ, လၢသုကထုးအီၤလၢသုကစၢ်ဂံၢ်ကစၢ်ဘါ, သုကမၤလၢ တၢ်ဝဲန့ၣ်ဟဲလၢကမျၢၢ်, က့ၤမၤစၢၤကဒါသုးမုၢ်သံၣ်ဘိ, က့ၤမၤစၢၤကဒါသုးမုၢ်သံၣ်ဘိအဖိအမါ, က့ၤမၤစၢၤကဒါ အဝဲဒၣ်ဟ ထံဖိကီၢ်ဖိလၢဘၣ်ကီဘၣ်ခဲ, အိၣ်ပှဲၤဘျီလံ. နမ့ၢ်ဘၣ်ကွၢ်ပိာ်ဘံၣ်နာ်က့န့ၣ် လၢအကစၢ်ကျိာ်ကျါဒၣ်ဝဲ အကစၢ်သနၢၣ်ဒၣ်ဝဲန့ၣ် အကွၢ်ထွဲဘၣ်ကီဘၣ်ခဲဒီဒူၣ်ဒီထၢက့ၤလီၤ. အန့ၣ်မးန့ၣ် ပှၤလၢပှၤက့ၤတဖျၢၣ်န့ၣ် နီၤဘၣ်သုမဲာ် နီၤဘၣ်သုနါညါန့ၣ်, အန့ၣ်န့ၣ် သုတဲသုကသူၣ်ထီၣ်ကီၢ်သူလ့ၤ, သုကီၢ်သူလ့ၤန့ၣ် 2025 တန့ၢ်ဘၣ်, 30 တန့ၢ်ဘၣ်, 35 တန့ၢ်ဘၣ်, 40 တန့ၢ်ဘၣ်, 45 တန့ၢ်ဘၣ်, 70 တန့ၢ်ဘၣ်, တုၤလၢ 2050 ဘျီလံန့ၣ်မး ပှၤကညီဖိန့ၣ်ကဲထီၣ်က့ၤ ပှၤအဂၤ အဝဲဒၣ်ဟအ citizen လၢာ်လံ, မုၢ်လၢ်လၢာ်တဂ့ၤ, က့ၤပၢက့ၤတၢ်သွၣ်ခိၣ်န့ၣ် အိၣ်လီၤကျဲမး, လီၤဒီး တၢ်ဆၢကတီၢ်လၢမုၢ်အခါ 6 နၣ်ရံၣ်မ့ၢ်တလၢန့ၣ် ပှၤလဲၤထီၣ်က့ၤလီၤတန့ၢ်လၢၤဘၣ်မး. ဒီးမ့ၢ်ဒီး 6 နၣ်ရံၣ်ဆူဖီခိၣ်လဲၤထီၣ်က့ၤလီၤဖဲန့ၣ်တန့ၢ်လၢၤဘၣ်. ပှၤပ့ၤဒီးပှၤပ့ၤဝဲဒၣ်န့ၣ် ပှၤတၢ်လီၢ်လၢပှၤကစၢ် နသုဝဲသုလဲၤ သုတမ့ၢ်သုလဲၤလၢတၢ်ဂ့ၤတၢ်ဝါ, သုပျံၤတၢ်, ကဲပိာ်ခွါနးသံ, ဖီၣ်ထီၣ်ကျိနးသံ, ဘၣ်ဟးတမျၢ်ခးဝဲညီ, ဘၣ်ဟးတမျၢ်ကွံာ်ဝဲညီလၢမ့ၣ်ပိၢ်, သုဆိကမိၣ်လီၤစါသုတၢ်အိၣ်မူန့ၣ်, အန့ၣ်န့ၣ် နသုကမၤနၢၤဝဲဒၣ်, မ့ၢ်အီၤလဲၤ ကျဆုံးတော့မယ်, ငါတို့ကရင်ပြည်နယ်မှာ 90 ရာခိုင်နှုန်း ရနေပါပြီခင်ဗျာ, ပြည်သူထောက်ပံ့တယ် ငါတို့, များများပြား ထောက်ပံ့ပါဦးရှင်, နသုတၢ်အိၣ်မူ သုတၢ်အိၣ်မူ ပှၤတၢ်လီၢ်လၢပှၤကစၢ်ဖဲပှၤကပၢဘၣ်လီၤ. ဘၣ်န့ၣ် သုဝဲသုကသီလဲၤဆ့ကၤယၤသးဖိ, လဲၤတဒီလဲၤဆ့ကၤပှၤကမျၢၢ်ဆ့ကၤ, လဲၤလၢပှၤက့ၤကပၤဘျီ လဲၤကွံာ်ပှၤက့ၤလၢမ့ၣ်ပိၢ်သ့ၣ် မတၤဒုသ့ၣ်ယဲန့ၣ် ပှၤပ့ၤသ့ၣ်ဘၣ်လီၤ. သုအိၣ်တသ့ အအံၤသုချံဟးဂီၤတဘ့ၣ် အကလီၢ် 1000 ဘျဲၣ်ညါဒုနီၤ, ခံဘ့ၣ်ဒုပပၢနီၤ, လၢမနုၤအဃိလဲၣ်. နမၤပှၤညီဒီးပှၤက့ၤမၤနၤဝဲ, တလိၣ်ခးပယီၤဘၣ်. ဂုာ်လိာ်သးပိာ်ကိးယ့ဖဲန့ၣ်, ကွၢ်လိာ်သးတမုာ်အဘျီန့ၣ် နလဲၤစၢၤယၤလဲၤစၢၤန့ၣ်ဘၣ်လံ. တလိၣ်လၢသုထံဖိကီၢ်ဖိန့ၣ် ပူၤဖျဲးလၢပယီၤတၢ်မၤအၢမၤသီလၢၤဘၣ်. ခးသံလီၤသုသးဖဲန့ၣ်, အအံၤနာ်က့ပိာ်ဘံၣ်တစိာ်သးလၢၤဘၣ်နီၤ, ယတဲသုဝံၤလံ. သုလဲၤကွံာ်တဘျီမ့ၢ် ဖံးဘိးဘံၣ်ကက့ၤမၤကဒါက့ၤလီၤ. အအံၤဘိးဘံၣ်စးထီၣ်လံ, တူၢ်တကဲလၢၤဘၣ်. ပှၤကညီန့ၣ်မ့ၢ် ကဲသိးဒီးပှၤပိာ်မုၣ်န့ၣ်, ကဲသိးဒီးပှၤကညီတနီၤနီၤလၢအဝဲဟးဂီၤလၢကသံၣ်မူၤဘှီးမ့ၢ်ဂ့ၤ, ဟးဂီၤလၢတလီကစၢ်မ့ၢ်ဂ့ၤ, ဟးဂီၤလၢပိာ်မုၣ်မ့ၢ်ဂ့ၤ, ဟးဂီၤလၢပိာ်ခွါမ့ၢ်ဂ့ၤ, လၢတၢ်ဂ့ၢ်မတၤဒ်လဲၣ်, အိၣ်ဒီးအဂ့ၢ်အကျိၤ. ပတဲဒီးတၢ်ပိာ်မုၣ်ဖိတဂၤန့ၣ် ညါဘီၣ်ဘီၣ်ဖိလီၤ. အဝၤကအိၣ်ယဲၢ်ဂၤ, အဝၤကအိၣ်ယဲၢ်ဂၤနာ်က့ ပှၤကညီလၢသ့ၣ်ညါအတၢ်တူၢ်ဘၣ်န့ၣ် ဘၣ်မနုၤလၢအဝၤအိၣ်ယဲၢ်ဂၤလံလဲၣ်. အကစၢ်ဒၣ်ဝဲ အဂ့ၢ်အကျိၤအိၣ်ဝဲဒၣ်လီၤ. တၢ်ပိာ်ခွါတဂၤဟးဂီၤလၢကသံၣ်မူၤဘှီး လၢတၢ်ဂ့ၢ်မတၤဒ်လဲၣ်. ခီဖျိလၢသးဘၣ်ဖှီၣ်လၢဖိသၣ်မုၣ်ဃိဧါ, မ့တမ့ၢ်ဘၣ်ခီဒ်န့ၣ် သးဘၣ်ဖှီၣ်လၢတၢ်ဂ့ၢ်တၢ်ကျိၤတမံၤမံၤဘၣ်. တၢ်ခဲလၢာ်ခဲဆ့န့ၣ် အိၣ်ဒီးအဂ့ၢ်အကျိၤ ဒ်သိးပိာ်ဘံၣ်သ့ၣ်လီၤ. သုတဲလၢက့ၤမၤသကိးလၢပယီၤ, လၢညါခါပိာ်ဘံၣ်တမၤသကိးလၢပယီၤဒံးဘၣ်အခါန့ၣ် မတၤတဂၤတိပိာ်အဝဲသ့ၣ်လဲၣ်, မတၤတဂၤဆီၣ်အဝဲသ့ၣ်လဲၣ်. ထီဘိန့ၣ် တၢ်ဂ့ၢ်တၢ်ကျိၤအိၣ်ထီဘိလီၤ. ကဲသိး BGF နာ်က့ ပှၤတဲလၢမၤသကိးလၢပယီၤ မၤန့ၢ်ပယီၤတၢ်မတၤဒ်, နီၢ်ပယီၤလါလဲနဘၣ်မၤန့ၢ်ပယီၤတၢ်ဝဲ, နကဟဲက့ၤဒိးသန့ၤသးလၢနကစၢ်မိၢ်ပၢ် KNU, အတဲနၤလၢဟဲက့ၤတဂ့ၤဒီး, ယလုၢ်အီၣ်နၤတပှဲၤဘၣ်, ဖဲ 2010 န့ၣ်, အဝဲန့ၣ်န့ၣ် ဘိၣ်ဆံၣ်သူးဃ့ဟဲက့ၤလၢအကစၢ်လီၤနီၤ. သုအါထီၣ်သုကိာ်ပူၤတံၢ်အီၤန့ၣ် သုထံၣ်ဆံးပှၤကညီလၢအဝဲဒၣ်တဒူၣ်န့ၣ်, သုကသူၣ်ထီၣ်ဘၣ်ကီၢ်သူလ့ၤဒံး, ဖုဘီတဲဒၣ် 2026 တုၤလၢ 30 အိၣ်ဟိ, ယကိးခိးကွၢ်ဒံး ယတသံဒံးဘၣ်. လၢအဝဲ DKBA မၤဃံးထီၣ်တၢ်သမံသမိးမ့ၢ်ဂ့ၤ, အကၠီထီၣ်တၢ်ကလုၢ်လၢ cycle တခိၣ်န့ၣ်, ပှၤဒိးခံဂၤတန့ၢ်လၢၤဘၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲသ့လၢကမျၢၢ်အဂီၢ်ဒ်လဲၣ် ပဒိၣ်. လၢကဲထီၣ်ဒိၣ်ဒိၣ်မးတၢ်မနုၤလၢကမျၢၢ်အဂီၢ်ဒီး ကဲထီၣ်လၢတၢ်အဲၣ်တၢ်ကွံ လၢတခီပျီလၢ တၢ်ဃုအီၣ်ဃုအီမ့ၢ်ဂ့ၤ, ဖဲလၢတၢ်ဆိၣ်ချ့ဖဲပှၤမ့ၢ်ကဲထီၣ်တၢ်တ့တၢ်ဘျးကီၢ်အံၤမး, တၢ်ဘၣ်ယိၣ်ဘၣ်ဘှီဝဲယဲမး. ပှၤကညီလီၤ. ယၤယကလဲၤတၢ်လီၢ်ဝဲန့ၣ်, ယအိၣ်ဒီးပှၤဆါလၢယကါပူၤ, DKBA ဒ်န့ၣ်တဲပှၤကညီဘၣ်ကိးဂၤဒဲးလီၤ. နမ့ၢ်တဲလၢအဂ့ၢ်အကျိၤဘၣ်န့ၣ် လၢအတပျဲနၤဘၣ်န့ၣ်, တအိၣ်ဘၣ်. နၢ်ဟူဧါ. လၢညါခါန့ၣ် ပဆိကမိၣ်ကမၣ် DKBA PC သ့ၣ်, BGF သ့ၣ်, ပဆိကမိၣ်သးလၢပှၤတဒူၣ်န့ၣ်, ကဲသိးဒီးလၢပှၤမ့ၢ်လဲၤလၢအဝဲသ့ၣ်ဂ့ၤမဲာ်ညါန့ၣ် ကတီၢ်ကမၤဒၢၣ်ပှၤညီ မ့ၢ်ကမျၢၢ်မး ဘၣ်ဆဲးဘၣ်. ပှၤတီၢ်ပှၤညီ ပှၤထိးပှၤညီလၢကျိန့ၣ် လၢ KNU အဂ့ၤတဒူၣ်န့ၣ်အီၤ. အအံၤမတၤတဂၤကလဲၤထီၣ်က့ၤလီၤလဲၣ်. ဘၣ်ဟံးန့ၢ်ဃာ်သုအဝဲဒၣ် တၢ်ဆဲးကျိး မူဒါခိၣ်လၢ အဝဲဒၣ် DKBA တဂၤဂၤ, သုမ့ၢ်ကလဲၤတၢ်ဖဲလဲၣ် သုကိးဆိဖိ သုကိးဆိတၢ်ဆဲးကျိးဧါ. တၢ်လၢအဖံးန့ၣ်မ့ၢ် ပကဘၣ်ဃုယဲန့ၣ်, တၢ်လၢအဖံးန့ၣ် တမ့ၢ်လၢပဟးယီၤထီၣ်ပကိာ်ဘိဘျီ ပဟးတဲကြီသိး KIC ဘၣ်. ဟးတဲလီၤပှၤဂ့ၢ်ပှၤကျိၤမ့ၢ်လီၤဒ်တုၤလၢကတၢၢ်လီၤန့ၣ်, ဘၣ်ဃးဒီးတၢ်ဂ့ၢ်ဝဲန့ၣ် ပဆဲးကျိးစ့ၢ်ကီးဒီး DKBA ဘၣ်မူဘၣ်ဒါစ့ၢ်ကီးလၢ ပဝဲဒၣ်ဟၢ ပတဒိးန့ၢ်ဘၣ် တၢ်စံးဆၢနီတမံၤဘၣ်, ဒီးကဲသိးဖျါသိးဒီးလၢပှၤတစံးဆၢဝဲသ့ၣ်ဘၣ် ကိးပှၤညီဖိတန့ၢ်အီၤမး, မ့ၢ်တဟးဆဲးကျိးစၢၢ်လိာ်ပှၤညီဘၣ်. အဃိန့ၣ် တၢ်ဝဲန့ၣ်လီၤအါနဲဆဲး အအံၤမ့မ့ၢ်ကဲန့ၣ်ခီန့ၣ် သုမ့ၢ်ပျံၤလၢ gate တဖျၢၣ်န့ၣ် ဃါဃ့ညါန့ၣ်, သုလီၢ်ကီၢ်ဖိနီၣ်ဂံၢ်ဖဲ gate တဖျၢၣ်န့ၣ်အိၣ်ဧါ. ယၤယအိၣ်ဒီးယမါလၢကအိၣ်ဖျဲၣ်ဖိ, ယၤယအိၣ်ဒီးယဖိလၢယကလဲၤကျဲဖဲန့ၣ်နီၤ, အဝဲဒၣ်အံၤနီၢ်ခဲထီၣ်ဖဲအံၤ ကၠီခဲထီၣ်ဖဲအံၤ ဖါတံၢ်ခဲထီၣ်ဖဲအံၤ, ကကိးဆိဖိကလဲၤဧါ, လီၢ်ကီၢ်တၢ်လီၤတံၢ်လီၤဆဲးဧါ. ပကအဲၣ်ဒိးမၤဂ့ၤထီၣ်ဒ်လဲၣ်, ဆိကမိၣ်သု. သုမ့ၢ်လီၢ်ကီၢ်န့ၣ် ယကဃုန့ၢ်သုကျဲ. တဘၣ်မ့ၢ်လၢအါထီၣ်ကိာ်ပူၤဒီးဟးဃုပှၤတၢ်ကမၣ်, ကစၢ်တၢ်ကမၣ်ဃီဒ်န့ၣ် တဝဲဒၣ်ဘၣ်. မ့မ့ၢ်လၢကစၢ်ခီဒ်န့ၣ်, မ့ၢ်လဲၤခးပှၤညီခီဒ်န့ၣ်, တၢ်သုထံၣ်လီၤဒီး လၢကီၢ်ကရံးန့ၣ် အရှဲပယီၤ ပသုထံၣ်လံတက့ၢ်လီၤဒီး အခီပညီန့ၣ် အမၤန့ၢ်ဒုၣ်ဒါတၢ်မၤလီၤဒီး အဃိန့ၣ် သုပာ်ညီလၢဒုၣ်ဒါဒီးအပာ်သုလၢဒုၣ်ဒါဝဲ သုဘၣ်တဲအါဒၣ်အလီၢ်တအိၣ် အိၣ်ဒၣ်လၢပှၤဆီလီၤတရဲးဝဲန့ၣ် သုမ့ၢ်တစးသုဘၣ်လဲၤ သီလဲၤသုးကူသုးကၤဒ်သိးဒီးပိာ်ခွါသၣ်တံၢ်ဆံးဆံးန့ၣ်, လဲၤခးသု. ပှၤတမၢသုလဲၤကဲကဲသိးဒီးလၢတမျၢ်, လဲၤမၤအီၣ်သးလၢယၤသး, ဘၣ်လဲၤကွံာ်မ့ၣ်ပိၢ်လၢ ကညါလၢစကဲးတခိၣ်န့ၣ် သုတၢ်အိၣ်မူန့ၣ် လီၤမဲာ်ဆှးလီၤဟီၣ်ကၠး တဖျါလီၤဂာ်ဒ်သိးဒီးပှၤဖီၣ်စုကဝဲၤတဖုဘၣ်န့ၣ်. အန့ၣ်န့ၣ် သုတဲသုကခးဝဲဒၣ်ကီၢ်ပယီၤဒၢတဘ့ၣ် ပယီၤသုးမီၤစိရိၤကလီၤပှီၢ်, ပယီၤသုးမီၤစိရိၤန့ၣ် အိၣ်ဒီးအထံအကီၢ် ပှၤအိၣ်ဒီးပှၤထံပှၤကီၢ် ပှၤအိၣ်ဒီးပှၤမၢ်ပိာ်တ့ၢ် ပှၤဟးလၢ visa န့ၣ်ခဲလၢာ်ခဲဆ့. နသုမးသုကလဲၤ မြို့တမြို့တမြို့မးန့ၣ် သုလဲၤတန့ၢ်ဘၣ်. သုမ့ၢ်အါထီၣ်ကိာ်ပူၤန့ၣ်ယၤ, လၢအကပူၤဒီးယတၢ်တဲ, လၢအကပူၤဒီး တၢ်ထီၣ်ဆှ့ၣ်တအိၣ်နီတခီခီဘၣ်. သုပှၤကညီလၢအတဲဒၣ်ထီၣ်ဆှ့ၣ်န့ၣ် အိၣ်လၢသုတကပၤန့ၣ်လီၤ. ထီၣ်ဆှ့ၣ်မးမး, ဒီးပှၤကညီလၢဒိကနၣ်ဒူၣ်န့ၣ်ဒုး တူၢ်အါဘျီကကဲက့ၤဝဲလဲၣ်နီၤ. အခဲအံၤ DKBA တြဲၤတဘ့ၣ်န့ၣ် နဆိကမိၣ်အဝဲအသုးဂံၢ်ဘါ အကအိၣ်ပှဲၤဂၤလဲၣ်. Sometimes it's not the ဖဲအယဲၢ်ပူၤန့ၣ် အမျီၤဟဲဒံး. It's the silence between them. Eleven Labs. ပဒိၣ် ပတိၢ်နီၣ်ယၤန့ၣ် ပကြၢးယၤပှၤဂ့ၢ်ပှၤဂီၢ်လၢခံထံၣ်ဘၣ်တဲတခါခါမးနီၤ. မ့ၢ် ပမ့ၢ်ဘၣ်ကွၢ်လီၤဆီဒၣ်တၢ်ဖဲဖးကီၢ်ဆၣ်အပူၤအံၤမ့ၢ်နီၤ အဝဲ လၢ DKBA ဒီး ဟီၣ်ကဝီၤ KNLA အဘၢၣ်စၢၤ တၢ်ဘၣ်ဂ့ၢ်ကဲထီၣ်န့ၣ် အိၣ်ဝဲဒၣ်တလီၢ်လီၢ်န့ၣ် ပတဲသ့မ့ၢ်နီၤ. အဃိတၢ် လၢတလီၢ်လီၢ်အဖီခိၣ်န့ၣ် သုလဲၤခးဆိပှၤကညီကဝီၤဒဲးန့ၣ် လၢသုအိၣ်လၢသုကစၢ်ကျိာ်တသ့ဘၣ်တခါန့ၣ်, ယတဲသု, သုတဲလၢသုကမၤသုကဲဒၣ်ကရၢမိၢ်ပှၢ် သုကဒိးသူၣ်ထီၣ်မတၤဒု သုကသူၣ်ထီၣ်မတၤဒု သုတဲလဲလိာ်သုတသူၣ်ထီၣ်တၢ်နီတမံၤမံၤဒံးဘၣ်. မၤဆိန့ၣ်လၢတၢ်လၢနသုအၢၣ်လီၤကမျၢၢ်န့ၣ်ဟီ, သးပ့ၤနီၣ်ဆိတၢ်တဒူၣ်အံၤ, သးပ့ၤနီၣ်ဆိ KTLA DKBA တဒူၣ်အံၤ, အဘၣ်လဲၣ်န့ၣ်, မုၢ်တနံၤလၢသုတဲလၢသုကမၤတၢ်လၢသုထံကီၢ်ဒီးပှၤကလုာ်လီၤတံၢ်လံန့ၣ်မး, ပှၤတဒူၣ်န့ၣ်တဟဲက့ၤဘၣ်န့ၣ်, ပှၤတဒူၣ်န့ၣ်တမၤသကိးလၢသုတဘၣ်န့ၣ်, အတအိၣ်ဘၣ်. လၢသုခီ, ပျီလ့ၤပျီစါအဃိသတးန့ၣ်, သးကိၣ်လၢပှၤကအီၣ်ဘၣ်ဖဲန့ၣ်, သးကိၣ်လၢပှၤကဝဲဒၣ်ဖဲန့ၣ်, သးကိၣ်လၢပှၤကအါထီၣ်ဖဲန့ၣ်, အိၣ်ဟိ, ဟးလူၤပ့ၤလဲၣ်လူၤ, ပ့ၤပ့ၤပ့ၤသံလၢအဝဲသ့ၣ်ကစၢ်, ပ့ၤပ့ၤပ့ၤတံာ်တာ်ထီၣ်လၢအဝဲသ့ၣ်ကစၢ်တၢ်ပၢၢ်ဆၢ, သုတၢ်အိၣ်မူ မၤဂ့ၤထီၣ်သး တၢ်လၢအကဲထီၣ်တဖၣ်အံၤ မ့ၢ်စဲးကဲထီၣ်သးဒံးခါဆူမဲာ်ညါကွ့ၢ်ကွ့ၢ်န့ၣ် အဝဲ တၢ်ဂ့ၢ်ပိာ်ထွဲထီၣ်အခံသ့မနုၤသ့ၣ်တဖၣ်လဲၣ် ပဒိၣ်. ပမ့ၢ်တလဲၤမၤဝဲန့ၣ် အဝဲတၢ်ရဲၣ်တၢ်ကျဲၤအိၣ်ဝဲထီဘိလၢ ပတဲဒီး ကူၣ်ထီၣ်ဖးလီၤ. လၢပှၤတၢ်ရဲၣ်တၢ်ကျဲၤတအိၣ်ဘၣ် သုကူၣ်ထီၣ်ဖးလီၤတၢ်ထီဘိန့ၣ် ပှၤလဲၤမၤသုခီယဲၢ်. စးထီၣ်လၢအဝဲဒၣ် DKBA လၢ KNLA ခးလိာ်သးလၢ သုးက့တၢန့ၣ် မတၤတဂၤလဲၤခးဆိအါလဲၣ်. သုလီၤ. နမၤဒီးလၢသုးက့ယဲၢ် မတၤတဂၤလဲၤခးဆိဒီး BGF လဲၣ်. ခိၣ်ဖၢၣ်သုဒီးလီၤ. သုးက့လွံၢ် မတၤတဂၤလဲၤခးဆိဒီး KTLA လဲၣ်. နသု KNLA တဒူၣ်န့ၣ်ဒီးလီၤ. ပှၤထီၣ်ဆှံန့ၣ် တမ့ၢ်လၢအဒ့တဒူၣ်န့ၣ်ဘၣ်. ထီၣ်ဆှံလၢအမိၢ်ပှၢ်အီၤဝဲအံၤ လၢကမၤဟးဂီၤပပှၤကညီကမၤလီၤမုၢ်ပှၢ်ကဒါပပှၤကညီဖိလီၤမးနီၤ. မ့ၢ်ဘၣ်ကွၢ်ဆၢကတီၢ်ကဲဒၣ်မနုၤလၢ ပှၤလ့လိၤလ့ထီၣ်လၢသးသ့ၣ်ပာ်လီၤကြဲးသးဒီးလၢတၢ်ပာ်ပနီၣ်တၢ်ထၢ လ့လိၤက့ၤထီၣ်က့ၤလီၤအပူၤန့ၣ် ပတဲအါန့ၢ်တၢ်ပာ်ပနီၣ်လၢညါလီၤ ဒီးပတဲဒီးကမျၢၢ်လၢဘၣ်တူၢ်သန့ၢ်ခီၣ်တကဲဘၣ်ဒီး ပတဲဒီး ဟ့ၣ်ဆၢသးအါတကွ့ၢ်ကွ့ၢ်ဒီး ပတဲပှၤကမျၢၢ်ဝဲဒၣ်ပာ်ဖျါထီၣ်ဒီး ပတဲဒီး ပဂဲၤဆၢထၢၣ်လၢပှၤကမျၢၢ်ဝဲခၢၣ်စးကီးအံၤလီၤမးနီၤ. လၢကမျၢၢ်န့ၣ် အတၢ်တူၢ်ဘၣ်လၢသုဖီခိၣ်န့ၣ် လဲၤပာ်ဖျါတဘူၣ်ဘၣ်လၢသုအိၣ် တၢ်မ့ၢ်ပာ်ဖျါတမ့ၢ်လၢအဘီၣ်ဘၣ်န့ၣ်, ကနဲလၢနသုန့ၣ်မး ပှၤကမျၢၢ်ကွၢ်တၢ်ကစီၣ်မးတအဲၣ်, သုသးကိၣ်လၢကမျၢၢ် ကသးဒ့ဒီအမ့ၢ်မတၤဒ်မး, တၢ်လၢပတအီၣ်ဆၢၣ်ဘၣ်သးတဃဲးဘၣ်. ဆဲသိးနသုတဲန့ၣ် သုတအီၣ်ဆၢၣ်သုသးတဃဲးဘၣ်ဆၣ်နာ်က့ ပှၤမ့ၢ်တဲလီၤတၢ်ပှဲၤမံၤလဲၣ် သုဟးပာ်ဘၢပာ်ဘၢ သုဟးကးဘၢယါန့ၣ် ကဲသိးဒီးလၢမ့ၣ်အူန့ၣ် ကဲထီၣ်န့ၣ် သုဟးလူညါလဲၣ်ထံန့ၣ် မျိုးမျိုး ကမျၢၢ်န့ၣ် လၢကဘၣ်ပျံၤ DKBA တထဲန့ၣ်တအိၣ်ဘၣ်. အိၣ်နသုဟးတဲအီၣ်ကမျၢၢ်ဂ့ၢ်, အအံၤပှၤလဲၤမၤဟးဂီၤလၢသုချံ, သုတဲလၢကမျၢၢ်ချံ, နသုမဲာ်သၣ်အပိၢ်စၢ်န့ၣ်, သုကဒိးဟ့ၣ်လီၤကမျၢၢ်, စံးဘှါယဲလၢချံတဘ့ၣ်န့ၣ်, လၢကလီၢ်လၢအကထိန့ၣ်, သုကဟ့ၣ်ကမျၢၢ်တၢ်ခွဲးတၢ်ယာ်လၢမၤအီၣ်ဝဲန့ၣ်, ဟါ, ယတဲနၤ, တၢ်ဖံးတၢ်မၤလၢအဒိၣ်အထီအဒိၣ်ဒိၣ်မုၢ်မုၢ်ယဲန့ၣ်န့ၣ်ယါ, ကမျၢၢ်မ့ၢ်မၤအီၣ်ဘၣ်တဂၤဂၤန့ၣ်, ကဘၣ်မ့ၢ်ကမျၢၢ်ဝဲန့ၣ်န့ၣ် သုဆွေသုမျိုးသုဒံၣ်သုဖိသု အဝဲဒၣ်သုမုၢ်ဂၢ်ဖါတံၢ်သု မိၢ်သုပၢ်သု ကစၢ်ဆွေကစၢ်မျိုးလီၤ. မ့မ့ၢ်လၢပှၤထါမတၤဖိကမျၢၢ်လီၤမျိုး, ကလဲၤကၠီၤအီၣ်ဒီးလဲအီၣ်ချံလၢကၠီၤကါ ကၠီၤသိလ့ၣ် ကၠီၤစကဲးညါမျိုးနီၤ, တဲလၢပှၤလီၤနၤက့ၤ, သုတဲဒၣ်တလီၤနၤနီတခါခါ, DKBA တလဲၤမၤကမျၢၢ်တၢ်ဘၣ်, လဲၤကွံာ်သုတၢ်တီတီလီၤ. အဘၣ်လဲၣ်, တရားလိုနေပြီလေ နင်တို့က. ဒ်သိးပခိၣ်ပနၢ်စံးလီၤတဲလီၤသိၣ်လီၤ တဲလီၤအိၣ်ဖှိၣ်ဂ့ၤ ခဲဆၢကတီၢ်ဝဲလၢ ပအိၣ်ဖှိၣ်ပရိဘၣ်ဆၢကတီၢ် ပတဲမ့ၢ် ကွၢ်ကဟဲမၤလီၤ ပတဲဆၢကတီၢ်ကဘၣ်ပှၤကမျၢၢ်ဖိ တဲလၢ အလဲၤဘၣ်ဒီးပှၤကမျၢၢ်ပှဲၤဂၤလဲၣ်, ပှၤလဲၤမၤဟးဂီၤသုတၢ်လီၤ. ပျ့ထီၣ်ကဒါက့ၤ, သုစ့အိၣ်ဒီဒုပှ့ၤကဒါဒီး, ပှ့ၤဘျီဒုန့ၣ် ဟးဃ့လီၤသးလၢပှၤညီဒီး, ဘျီလဲၤဆီလီၤဖဲထံကျိကပၤဒီး, ဘျီပှၤလဲၤစၢးဒၣ်ဝဲ တၢ်, ယကတဲသု, ပအိၣ်မ့ၢ်သ့န့ၣ်မး, မတဂၤမးထဲမၤဃုာ်ပတၢ်ဘၣ်. နၢ်ဟူဧါ. ဟုတ်တယ် ပြည်သူနာမည်နဲ့ လုပ်စားတယ် ဟုတ်တာပေါ့ ပြည်သူတော့ ငါတို့ဟာ ပြည်သူနာမည်နဲ့ ခေါ်မယ်ဆိုရင်တော့ ဘယ်လိုပြောမလဲဆိုတော့ တချို့လူကတော့ ပြောတယ် အဲ သူတို့က လက်နက်ကင်ပြီးတော့ ပြည်သူကို နှိပ်စက်နေတယ်နော် ဆိုပြီးတော့လေ သူများ ဒီလိုမျိုး ထင်မယ်ဆိုရင် သူများ ဒီလိုမျိုး ထင်အောင် သူတို့ ပြောနေတယ်လေ တကယ်ကျတော့လေ ပြည်သူက DKBA တို့ PC တို့ BGF တို့ မကြောက်ရဘူး ကြောက်ရတာ သူတို့ KNU တွေ အများကြီး ကြောက်ရတယ် သိလား သတင်းတောင်မှ ကြည့်မရဲဘူး နားထောင်မရဲဘူး နားထောင်မယ်ဆိုရင် သူတို့ ဘာလဲ အချုပ်ထဲမှာ ထည့်လိုက်တယ် ဘာကောင်းဆောင်လဲ အိၣ်န့ၣ်မၤနံၤယၤန့ၣ် ကိးနံၤဒဲးကိးနၤဒဲးန့ၣ် ပတဲဘၣ်ဒိ ပပှၤကမျၢၢ် ပတဲပသူၣ်န့ၢ်ခီၣ်န့ၣ်ကဲအီၤ တဲပဝံၤကချံကဝါက ပဟုယၤလီၤမး တမ့ၢ်လၢ တမ့ၢ်ပတြီဆၢလီၤ လိၤလိၤလၢနကလဲၤခုကယာ်တၢ်လၢ DKBA တၢ်ပၢတၢ်ပြးတကပၤန့ၣ်မး ယကတဲဆိနၤတစဲးဖိ မၢလၢနစီၤမ့ၣ်ထွ့န့ၣ် လၢသုလဲၤထၢသုး သုလဲၤထၢသုးန့ၣ် သုလဲၤထၢသုးန့ၣ် ပှၤဖိန့ၣ် ထီၣ်ကၠိတဝံၤဒံးဘၣ် ပှၤမိၢ်အပၢ်ဘၣ်ဟ့ၣ်လီၤလၢစ့အကလီၢ် 100 200 န့ၣ် ဝံၤသုတဲသုကပှ့ၤကျိချံန့ၣ် ဝံၤန့ၣ်သုးခိၣ်ရၤဘိးတဂၤန့ၣ်လီၤ စ့တဒူၣ်န့ၣ် လွဲသုံးစားအီၣ်ဝဲခဲလၢာ်ခဲဆ့န့ၣ် က့ၤဘှီလၢနတၢ်တဒူၣ်န့ၣ် မၤဂ့ၤထီၣ်လၢတၢ်တဒူၣ်န့ၣ်ခီ ခဲခဲအံၤန့ၣ် ကမျၢၢ်န့ၣ်အသးတလၢာ်မ့ၢ်အီၤလၢၤဘၣ်, ကမျၢၢ်န့ၣ်အသးတလၢာ် DKBA ဘၣ်, ကမျၢၢ်န့ၣ်အသးလၢာ်လၢနသုအီၤ နီတဂၤ မူလီၤမးနီၤ, မ့ၢ်သိးပတၢ်ထံၣ်ဂၤ လူၤနၢ်ပတဲလီၤလၢတၢ်ပၢခိၣ်တၢ်နဲၣ်လီၤအံၤဒီး ပခိၣ်နၢ်ဘၣ်စံၣ်လီၤတဲလီၤလၢ DKBA ဂ့ၤ, BGF ဂ့ၤ, PC ဂ့ၤ, အတဟးထၢတၢ်ခိတၢ်သွဲကါခိစ့ခိမတၤဒုခိဘၣ်. ဝံၤဘျီန့ၣ် တုၤလၢအဝဲဒၣ်ဟၢ ကလဲၣ်, လ့ၣ်ယီၢ်ခိအီၤဒီးသုထၢ ဃဲၤလၢတဒိၣ်တခါ ဃဲၤလၢပှၤကျီတၢ်ဖးဒိၣ်ကံန့ၣ် ဃဲၤခိမး ထၢဒ်န့ၣ် ပှၤတဒူၣ်အံၤလၢညါခါ ပတသ့ၣ်ညါတၢ်ကစီၣ်ဘၣ်ယၤ, ပဟးကနၣ်လၢကွဲၤကလုာ်ပူၤ, ဖဲန့ၣ်ခါ social media တအိၣ်ဘၣ်. ပှၤတဲပှၤ DKBA တဒူၣ်န့ၣ်ရၤမး, BGF တဒူၣ်န့ၣ်ရၤမး ဖးလူၤကနၣ်ကဲန့ၣ် မ့ၢ်ဝဲလဲၣ်. တကယ်ကျတော့ စိုးနေတာ DKBA တို့ PC တို့ BGF မဟုတ်ဘူး. ဒီလူယုတ်မာအောက်တန်းစားတွေ အဃိန့ၣ် သုကွၢ်မး, ပှၤလီၤဖးပှဲၤဖုလဲၣ်, ပှၤဟးက့ၤဆၢဖှိၣ်ထီၣ်သးပှဲၤဖုလဲၣ်, ပှၤတဟးက့ၤဆၢဖှိၣ်ထီၣ်နီတဖုဖု. လၢတၢ်ဂ့ၢ်မတၤဒုလီၤ. အဝဲသ့ၣ်မ့ၢ်ပာ်လီၤသးလၢ အဂ့ၤအဝါအတီအလိၤ အခဲပြည်သူတဘၢဘၢန့ၣ်န့ၣ် အပြည်သူနာ်က့တလီၤမုၢ်လီၤဖးဘၣ်. အသုးမုၢ်သံၣ်ဘိလၢလီၤမုၢ်လီၤဖးတဒူၣ်နာ်က့ အတၢ်က့ၤဆၢဖှိၣ်တဖးယံာ်လံ. တၢ်အနံၣ် 30 အိၣ်လံဒီး တဖုဖုမးတက့ၤဘၣ်န့ၣ် အအံၤ BGF တဲ, BGF တဲက့ၤမၤသကိးလဲၣ် ကရၢမိၢ်ပှၢ် မိခင်က မိခင်ပဲ, ဘာဖြစ်လို့ BGF က KNLA ကနေ မဝင်ဘဲနဲ့ KNA ကို ပြန်လဲလှည့်တာလဲ. စဉ်းစား ကျိၣ်ထူဘီ DKBA မး, မၤသကိးလၢ KNU ဖးယံာ်ဒ်ဒီး လဲၤသကိးက့ၤသကိးအီၣ်သကိး မၤထီၣ်သကိး, ဘၣ်မနုၤအဃိသးလၢအဝဲသ့ၣ်ဘၣ်အိၣ်ဒီးလၢ DKBA လဲၣ်, တဆီတလဲလၢ KNU ဘၣ်လဲၣ်. ပှၤနာ်အီၤအဝဲသ့ၣ် 100% မးတန့ၢ်ဒံး. အံၤကဲသိးဒီး ဗိုလ်ချစ်သူသ့ၣ်ဂ့ၤန့ၣ် အဂံၢ်မ့ၢ်တတီၤဘၣ်န့ၣ် KNU တပာ်ဝဲသ့ၣ်တၢ်နီတမံၤမံၤဘၣ်. ပှၤဂ့ၢ်တီၢ်ဃီလီၤ. ပှၤတဒူၣ်န့ၣ်န့ၣ် လူၤယိၣ်မး ကလံၤကစ့ ပအိၣ်ဖျဲၣ်ဒီးမၤဘူၣ်မၤဖုၣ်ဂ့ၤဒီး ဆၢကတီၢ်မ့ၢ်အိၣ်ယဲဒၣ်လၢလီၢ်လီၢ်နၢ်ပၢၢ်မ့ၢ်ဂ့ၤကဲဝဲဒၣ်ကီတၢ်ခဲလၢခါဆူညါအိၣ်ဘၣ်. ပှၤအိၣ်လၢပှၤလီၢ်န့ၣ် လဲၤသုလဲၤခးပှၤညီဘၣ်လံ. သုလဲၤခးဆိပှၤညီကိးဂီၤဒဲးလီၤ. အအံၤပှၤက့ၤမၤကဒါဒံးဘၣ်လီၤ. ဟါ, ချံတဘ့ၣ်ဟၢအကလီၢ်တကထိဘျဲၣ်. အတၢ်မး ဖဲန့ၣ်ယ့ပူၤန့ၣ် လဲၤကွံာ်လီၤစုမ့ၣ်ပူၤဒီး ပှၤတသံနီတဂၤဘၣ်, တဲဘၣ်လၢတၢ်ကစီၣ်ပူၤလၢပှၤသံသၢဂၤ ပှၤဘၣ်ဒိခံဂၤ. သုမၤနံၤတၢ်တဂ့ၤ တဲသုနၢ်ဟူဧါ. သုတဲတၢ်ကစီၣ်မးတဘၣ်, အတဘၣ်လိာ်သးလၢတၢ်ကဲထီၣ်သးဘၣ်, အတဘၣ်လိာ်သးလၢကမျၢၢ်တၢ်ဝဲဒၣ်ဘၣ်, တဘၣ်နီတခါခါဘၣ်. အိၣ်ဟးတဲဂ့ၤလီၤကစၢ်သးလဲၣ်လဲၣ်. နသုဆိကမိၣ်န့ၣ် သုမၤတၢ်ပၢၢ်ဆၢ, သုမၤတော်လှန်ရေး, သုမၤနိုင်ငံရေး, သုကတဲဂ့ၤလီၤသုကစၢ်သးလီၤ, သုတကျၢၤလၢ ပာ်ဖှိၣ်ပာ်ဖှိၣ်သးလၢၤဘၣ်, မၤတၢ်လၢတၢ်မ့ၢ်တၢ်တီဘၣ်ဒုး သုဆိကမိၣ်န့ၣ်သုကန့ၢ်တၢ်သဘျ့. ခဲကနံၣ်န့ၣ် ပှၤကညီကီၢ်န့ၣ် တၢ်တီတီတမံၤမံၤအမါန့ၣ် သုတန့ၢ်တၢ်သဘျ့ဘၣ်နဝါ. မ့ၢ်လီၤ ခဲဆၢကတီၢ်ပတဲကဲထီၣ်သးလၢ်လၢ်, ပတဲဒိဆူၣ်န့ၣ်အလီၢ်ပတဲသ့မးနီၤ. မ့ၢ်ဝံၤတကးဒံးဘၣ်ဖဲဖးကီၢ်ဆၣ်ပူၤန့ၣ် အဝဲတၢ်ဖ့ၣ်ဆၢလၢဟဲကဲထီၣ်သးလၢ DKBA ဒီးအဝဲ KNLA ဘၢၣ်စၢၤအံၤ လၢတၢ်ကဘှါရှဲဝဲအဂီၢ်န့ၣ်မးနီၤ, ပသ့ၣ်ညါဘၣ်လၢအပူၤကွံာ်န့ၣ် KNU ဘၣ်မူဘၣ်ဒါဂုာ်ကျဲးစၢးလၢကထံၣ်လိာ်တၢၣ်ပီၣ်တဲသကိး န KNU ဘၣ်မူဘၣ်ဒါတဂုာ်ကျဲးစၢးလၢကထံၣ်လိာ်တၢၣ်ပီၣ်သကိးလၢတၢ်အဲၣ်တၢ်ကွံဘၣ်. တဲဝဲညါလၢလၢ မၤကဲအံၤ မၤကဲန့ၣ်, ဘျီဃ့ပှၤညီကံ, မၢပှၤရှဲန့ၢ်အီၤတလါန့ၣ် အကလီၢ်ပှဲၤန့ၣ်ပှဲၤန့ၣ်. ဘၣ်ဆၣ်သနာ်က့န့ၣ် လၢတၢ်လီၢ်ခံန့ၣ် ဟးကူၣ်အၢကူၣ်သီပှၤညီ, အဝဲန့ၣ် နသုစ့ဒၣ်မး တၢ်ဒီးသုးခိၣ်ဘိ တၢ်အံၤန့ၣ် လၢလၢပှၤမဲာ်ညါန့ၣ် ကဲသိးဒီး KTLA န့ၣ်, လၢညါခဲန့ၣ် သုကိးထံၣ်ဝဲဒၣ်သုးခိၣ်အဲၣ်ခွံ ပှၤကိးကီၤလၤဖိ လၢပကတဲသကိးဝဲဒၣ်တၢ်ဃူတၢ်ဖိး မတၤဒ်မး တကိးကီၤလၤဖိနီတခီ အအံၤနာ်က့ ကဲသိးဒီးလၢကမျၢၢ်ကထံၣ်လၢလၢအဝဲသ့ၣ်န့ၣ် ဟဲဆီၣ်လီၤသး ကိးထံၣ်ဝဲဒၣ်က့ၤပှၤကညီအဖျါလၢဘှဲတဒူၣ်န့ၣ် အပာ်ထီၣ်ထီသး အဝဲသ့ၣ်အီၤန့ၣ် ဆီၣ်လီၤသး ဘျီကိးထံၣ်ပှၤညီကတဲတၢ်ဃူတၢ်ဖိး ဘၣ်ဆၣ်နာ်က့လၢဝဲတကပၤတတူၢ်လိာ်ဘၣ်. သုမ့ၢ်တမၤဘၣ် သုဟးတဲကြီလီၤ. တၢ်ခဲခဲန့ၣ် social media အခံတဲသု, သုလံၣ်တၢ်တန့ၢ်ဘၣ် မၤမဲာ်ဆှးလီၤသုသးတဂ့ၤ. အိၣ်ဘၣ်ဆၣ် တုၤလၢခဲအံၤန့ၣ် ပတထံၣ်ဘၣ်လၢအဝဲသုးခိၣ်ဘိဘံၣ်တကပၤန့ၣ် က့ၤခီၣ်ဆၢကဒါဝဲ ပတထံၣ်ဘၣ်လၢသုးခိၣ်ဘိဘံၣ်တကပၤန့ၣ် တခီၣ်ဆၢထီၣ်ဘၣ်. ကဲသိးဒီးလၢဟၢစီၤကၤတဲလီၤတၢ်ကစီၣ်လၢခံအဆၢ မဟါ သုးက့လွံၢ် ကီၢ်ရ့ၣ်ဘျံးဒဝဲၢ် ကိးထံၣ်ဒၣ် သုးခိၣ်အဲၣ်ခွံကိးကီၤလၤဖိ လၢကတဲသကိးတၢ်ဃူတၢ်ဖိးန့ၣ် ပတထံၣ်ဘၣ်ဝဲဒၣ်လၢ ကီၤလၤဖိ အဝဲ ကိးကိးသုးခိၣ်အဲၣ်ခွံ အဝဲ စံးဆၢကဒါတၢ်နီတမံၤဘၣ်. မၤမဲာ်ဆှးသးညါန့ၣ်သ့ မျိုးမျိုး လၢတၢ်တခါအံၤမ့ၢ်ပဒိၣ် တဲန့ၢ်ပှၤစဲးမး လၢတၢ်ဂ့ၢ်တခါဒီး အဃိသတးန့ၣ် ပမ့ၢ်တဲလၢဖိသၣ်ကျိာ်လၢပကနၢ်ပၢၢ်သ့အကျိာ်ဝဲဒၣ်နၤ ထီဘိန့ၣ် မိၢ်ပၢ်ဒ်အဲၣ်ဒံၣ်ဖိ အဲၣ်ဒံၣ်ဖိဒီး မိၢ်ပၢ်တဒူၣ်တအဲၣ်ဒံၣ်ဖိဘၣ်. မိၢ်ပၢ်တဒူၣ်ဟးခးသံတပှၢ်ဖိတတီလဲၣ်. မိၢ်ပၢ်တဒူၣ်အံၤမး မ့ၢ်န့ၢ်စ့ဘၣ်လီၤ မ့ၢ်ဘၣ်ဆါလီၤအဖိအကလီၢ်ပှဲၤဆံလဲၣ် ဆါလၢပျီ ဘျီမ့ၢ်တဲဘၣ်လီၤ နဘၣ်ဆါအီၤလၢနဖိ ငါတို့က မိဘ ဒီသားသမီးက ငါတို့ကျွေးလာတာ မွေးလာတာ ငါတို့လုပ်ချင်သလို လုပ်လို့ရတယ်ဆိုပြီးတော့ ဒီလိုပဲလေ မ့ၢ်ဒီး မ့ၢ်တဲဒၣ်ယဲလဲၣ်, ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပဆဲးကျိးဝဲဒၣ် DKBA ဘၣ်မူဘၣ်ဒါဘၣ်ဆၣ် ဘၣ်ဆၣ်ဆဲးကျိးတန့ၢ်ဒံးဘၣ်, မၤတလဲၤဆဲးကျိးကၢ်လိဘၣ်. ကဲသိး KTLA နာ်က့ယဲန့ၣ်လီၤ. ဘၣ်ဃးဒီးလၢ တၢ်ဂ့ၢ်ကဲဒၣ်လၢကီၢ်ရ့ၣ်ဘျံးဒဝဲၢ် အဝဲဒၣ်ကီၢ်ရ့ၣ်ဘျံးဒဝဲၢ် လၢတၢ်ဂ့ၢ်တၢ်ကျိၤလၢကညီကဒဲကဒဲ တၢ်ခးကဲထီၣ်သးအဖီခိၣ် ပကိးသံကွၢ်ဝဲဒၣ် KTLA ဘၣ်မူဘၣ်ဒါ ဘၣ်ဆၣ် ပကိးပဆဲးကျိးတန့ၢ်ဒံးဘၣ်. ဒီးပက update ကဒါ တၢ်ဂ့ၢ်တၢ်ကျိၤလၢခံအံၤ မၤတကိးဘၣ်ညီ တၢ်နာ်သံကကဲ phone ခဲအံၤ ပှၤကိးဂၤဒဲးအိၣ်ဒီး Facebook ဝဲ နလဲၤဆဲးကျိးတန့ၢ်ဘၣ်လၢကျဲမတၤဒုတဘိလဲၣ်. ပၢ်ကိးဒံၣ်ဖိကိး မၤလီၤကီၢ်ကီၢ်လၢပူၤပူၤ မၤကအိၣ်ပူၤဆၢကတီၢ်နာ်က့ ဝဲပထံၣ်ဘၣ်ဒီး ဖဲတၢ်ယၤဒီး ပတဲတဒိကနၣ်မိၢ်ပၢ်ကလုၢ်ဘၣ်လိၤလိၤ ပတဲသ့မးဝဲန့ၣ် မ့ၢ်ပဒိၣ် အဝဲဟီၣ်ကဝီၤဖဲန့ၣ်အပူၤန့ၣ်မ့ၢ်နီၤ ကရူၢ်ဒူသဝီလၢ DKBA သုးခိၣ်ဘိးဘ့ၣ်ယီၢ်ဝဲန့ၣ်တဖၣ်ဒီး က့ၤလၢအဆီလီၤဝဲဖဲဟီၣ်ကဝီၤ မ့ၢ်မတၤဒုးအဃိသးလၢ ဘိးဘ့ၣ်ယီၢ်န့ၢ်လီၤသဝီတဒူၣ်န့ၣ် ဘိးဘ့ၣ်မၤစၢၤဝဲဒၣ် ဘိးဘ့ၣ်တြီဆၢဝဲဒၣ်, ပှၤကညီလၢအိၣ်လၢဘိးဘ့ၣ်ဟီၣ်ကဝီၤတဒူၣ်န့ၣ် တဘၣ်ထံၣ်ပယီၤနီတဂၤဘၣ်. ပှၤကညီလၢအိၣ်လၢဘိးဘ့ၣ်ဟီၣ်ကဝီၤတဒူၣ်န့ၣ် တဘၣ်အီၣ်မ့ၤလၢဂီၤခီ, ဘၣ်ကိးမ့ၤသၢသီမးအီၣ်ကဒါက့ၤမ့ၤတဝီဘၣ်. လၢအဝဲသ့ၣ်ဟီၣ်ကဝီၤတဒူၣ်န့ၣ် လီၤဒိလီၤဝံၤကဲထီၣ်သနါပၢ်ဒီဒူၣ် န့ၣ်ပူၤတဖၣ်န့ၣ် အဝဲခဲလၢာ်ကအိၣ်ပှဲၤဘ့ၣ်လဲၣ်ပဒိၣ်. We have a serious case of overspenditis. Overspend what? Overspenditis. Spending on things. တၢ်လီၢ်န့ၣ်အိၣ်ဒၣ်ခံတီၤလံနီၢ်တတီၤဒီး ဝဲလဲၤခးသရ့တတီၤ, ဒီးပတဲဒိကရူၢ်လၢယီၢ်ဝဲန့ၣ်တအိၣ်ဘၣ် ကဲအိၣ်ဒၣ်ပတဲ မ့ၢ်ပှၤကွၢ်ကဲအိၣ်ဒၣ်ဖဲသီခါဖၠၣ်ဟီၣ်ကဝီၤကရၢၢ်ပူၤန့ၣ်လီၤ. ဒီးဟံးထီၣ်ဝဲဒၣ်ဖဲန့ၣ် ဖၠၣ်မဲာ်ညါကျဲတဘိတက့ၢ်မး ဒီးဟံးထီၣ်ဝဲဒၣ်န့ၢ်ဝဲဒၣ်တုၤအီၤဖဲလၢဖဲ နသုတၢ်န့ၣ် ပှၤန့ၣ် ပှၤအိၣ်တၢ်လီၢ်ဖးစှၤညါမုၢ်, သုမ့ၢ်မၤဖျိးတမူထူၣ်န့ၣ်လီၤဒီး သုပျံၤမတၤဒုလီၤ. သုတဲလၢပှၤမၤသကိးလၢပယီၤပှၤတဒူၣ်န့ၣ် ကဲဒုၣ်ဒါလီၤအဃိန့ၣ် ပဘၣ်လဲၤခးအီၤ သုတဲယဲန့ၣ်မ့ၢ်အီၤ. ဘိးဘ့ၣ်ပၢသဝီပှဲၤဖျၢၣ်လဲၣ်န့ၣ် မ့ၢ်နမ့ၢ်တသ့ၣ်ညါအံၤ လၢနသုန့ၣ်ဟီ ကမျၢၢ်မးထီၣ်ခးသုတအိၣ်လၢၤဘၣ်. ပှၤပျံၤသုကိးဟၢသုကျိပျီဟီလီၤ. ကၠီတလူၢ်ဝဲတရဲၣ်မဲာ်ညါန့ၣ် ဟဲန့ၢ်တုၤဝဲတကုာ်မးဝဲ ဒီးဂၤတထံၣ်မး အခါအံၤ အဝဲပနၢ်ဟူဘၣ်ဖဲ ဟီၣ်ကဝီၤတၢ်လီၢ်ဖဲ သုးခိၣ်ဘိးဘ့ၣ်ယီၢ်ဝဲန့ၣ်တဖၣ်န့ၣ် ဒူသဝီကမျၢၢ်တဖၣ် ဘၣ်ပျံၤဘၣ်ဖုးဘၣ်အဝဲသ့ၣ်အိၣ်မးနီၤ. ယတဲနၤပှၤတဒူၣ်န့ၣ် အဝဲဆါအီၣ်ကမျၢၢ်တပှၢ်လီၤ. အဝဲမ့ၢ်သ့ၣ်မ့ၢ်တဲန့ၣ် လၢကီၢ်ရ့ၣ်ပျံၤတဝဲဒၣ်ယဲလီၤ ကမျၢၢ်သ့ၣ်တဖၣ်န့ၣ် ဘၣ်ပျံၤဝဲဒၣ် KTLA အမ့ၢ်မတၤဒုလဲၣ် KTLA န့ၣ် အၢညါ မၤဒၢၣ်မၤလီၤတၢ်ဟးဆဲဘိတပှၢ် အအံၤနာ်က့န့ၣ် နၢ်ဟူဒီးလံလၢပှၤဘၣ်ပျံၤဒီးဘိးဘ့ၣ်မတၤဒုကဲန့ၣ်ကဲန့ၣ် အဝဲသ့ၣ်ဘၣ်သီဝဲဒၣ်စ့ၢ်ကလိသ့ၣ်တဖၣ်န့ၣ်လီၤမး ကဲသိးဒီးလၢ အဝဲက convince ဝဲဒၣ် ကမျၢၢ်ထံဖိကီၢ်ဖိလၢပှၤကထံၣ်အၢထံၣ်သီဒၣ်တၢ်ကရၢကရိတဖုတဖုန့ၣ် ဘိးဘ့ၣ်မၤသကိးလၢပယီၤတမၤသကိးလၢပယီၤ ယစ့ၣ်ဝဲစါမး တၢ်လၢယစ့ၣ်ဝဲစါန့ၣ် တၢ်လၢပတဲတၢ်ကစီၣ်သန့ ပပာ်သးလၢကညီဒီတကလုာ်တၢ်ကစီၣ်သန့န့ၣ် ပကဘၣ်တဲလၢတၢ်ကဲထီၣ်သး ပကဘၣ်အိၣ်ဒီးပပ့ၢ်ဆှါ ပကဘၣ်အိၣ်ဒီးပှၤလၢလဲၤဃုဃိထံသ့ၣ်ညါတၢ်လီၤတံၢ်လီၤဆဲးဘျီမး ပကဘၣ်တဲလီၤ. တဘၣ်မ့ၢ်လၢပကဲထီၣ်န့ၣ် ပတၢ်ကရၢကရိတဖုဒီးတဖုတတဲာ်လီၤသးဘၣ်. အဖီခိၣ်န့ၣ် အအိၣ်ဒီးထီၣ်ဝဲလၢအကစၢ်ဒၣ်ဝဲဘီမးလၢအမ့ၢ်ဝဲဒၣ်တၢ် KIC တၢ်ကစီၣ်သ့ၣ်တဖၣ်အံၤန့ၣ် ဘၣ်ဒ်န့ၣ် တဲလီၤတကပၤ ပှၤမ့ၢ်လဲၤမၤကနၣ်ဖဲတၢ်တကပၤနီၤလီၤ ပှၤကဆိကမိၣ်လၢအဝဲတကပၤန့ၣ်တဘၣ်ဘၣ်. လၢအဝဲသ့ၣ်ကတဲလီၤလၢတၢ်အဲၣ်တၢ်ကွံလၢ မ့ၢ်ကဲထီၣ်သးကဲန့ၣ် တဲကဲန့ၣ်န့ၣ် တတဲဝဲ, တဲလၢပျီပျး, တဲလၢတမ့ၢ်လၢဟးတဲလၢ ပဘၣ်အိၣ် ပအိၣ် KNU ဘၣ်အိၣ်ဃူ KNU ယဲန့ၣ်မ့ၢ် သုတၢ်ကစီၣ်သန့, သုတၢ်ဖံးတၢ်မၤ လၢအကလဲၤဒိၣ်ထီၣ်ထီထီၣ်သုတဘၣ်လိၣ်ဆိကမိၣ်နီတကကီၢ်ဘၣ်. ဒီးပှၤတဲတၢ်ကစီၣ်ရၤနာ်က့အိၣ်လၢကီၢ်ချၢယဲလီၤ, အိၣ်ဖဲကီၢ်အမဲရကၤအံၤ ပဟးသံဒီးသံကွၢ်တၢ်ယဲန့ၣ်ဝံၤလီၤဒုဒီး အဝဲဒၣ်ပရၣ်လီၤန့ၢ်ဝဲညီ, တမ့ၢ်လၢပ investigator အိၣ်, ပလဲၤပ တၢ်ဂ့ၢ်တၢ်ကျိၤကဲထီၣ်ကီၢ်ရ့ၣ်ဘျံးတဝဲၢ်, နလဲၤသံကွၢ်လၢ အဝဲဒၣ်အဘျီၣ်အဲၣ်နၤတဒုန့ၣ်ဒီး အဘျီၣ်အဲၣ်နၤတဲဒၣ်လၢအဘျီၣ်အကျိၤန့ၣ်, အအံၤဒီး အဝဲဒၣ်သုးက့တၢ တမ့ၢ်အကွၢ်ဘိးဘံၣ်သ့ၣ်တကပၤန့ၣ် ပှၤခံဖုန့ၣ်အိၣ်ဒီးတၢ်အ့ၣ်လိာ်သး, ပှၤခံဖုန့ၣ်အိၣ်ဒီးတၢ်ဘၣ်ဂံာ်ဂူာ်, နကလဲၤသံကွၢ်ဒီးလၢဝဲတဖု, ဝဲတဖုကတဲနၤလၢဝဲပဂ့ၤ, အအံၤနလဲၤသံကွၢ်ဝဲဘိးဘံၣ်မး တၢ်စံးဆၢခဲထီၣ်လၢသီတမံၤယဲလီၤ. ကဲသိးဒီး KTLA တၢ်ဂ့ၢ်တၢ်ကျိၤမ့ၢ်ကဲထီၣ်န့ၣ် ပလဲၤဆဲးကျိး KTLA ဘၣ်မူဘၣ်ဒါနာ်က့န့ၣ် ပဆဲးကျိး တၢ်ဆဲးကျိးတန့ၢ်ဘၣ်, မၤတလဲၤဆဲးကျိး အဘၣ်လဲၣ်. အဝဲသ့ၣ်မ့ၢ်ဆဲးကျိးခံကပၤလၢာ်လီၤန့ၣ် တၢ်တဲခံကပၤန့ၣ် အမ့တမ့ၢ်တခါဃီဘၣ်န့ၣ် ကမျၢၢ်ထံဖိကီၢ်ဖိလၢတၢ်ဘၣ်စၢၤန့ၣ် ကဆိကမိၣ်တၢ်တမံၤမံၤမ့ၢ်ယၤ, အဝဲသ့ၣ်တအဲၣ်ဒိးလၢကဲထီၣ်ကဲန့ၣ်ဘၣ်အဃိန့ၣ် တသံကွၢ်ဝဲခံကပၤနီတခီ, အဝဲန့ၣ်န့ၣ် ကလံၤကစ့ၣ် mindset ဘျီန့ၣ် ဖုနဒါန့ၣ် ဘၣ်တဲလီၤတၢ်လီၤ ဘၣ်တဲလီၤလၢ KBTV လီၤ. မ့ၢ်လၢ KIC တၢ်လၢကလဲၤသံကွၢ်တၢ် လဲၤသံကွၢ်တၢ်ပှဲၤဘျီလဲၣ်. မ့ၢ်သံကွၢ်ပှဲၤဘျီ မ့ၢ်သံကွၢ်ဝဲဒၣ်လၢ KIC သံကွၢ်လၢ KNU တကပၤ KTLA တကပၤ မ့ၢ်သံကွၢ်ဝဲခံကပၤလၢာ်န့ၣ် တၢ်စံးဆၢ အဝဲဒၣ်တၢ်စံးဆၢတမ့ၢ်ကကဲထီၣ်တခါဃီ, လၢတကဲထီၣ်တခါဃီဘၣ်အဖီခိၣ်န့ၣ် အသ့ၣ်သ့ၣ်ညါဝဲဒၣ်လီၤ. ကမျၢၢ်န့ၣ် ကဆိကမိၣ်တၢ် ကပဲာ်ထံနီၤဖးက့ၤတၢ် အဘၣ်ဖဲလဲၣ်ကမၣ်ဖဲလဲၣ်န့ၣ် အဝဲသ့ၣ်တပျဲဝဲနီတစဲးဘၣ်န့ၣ်ဧါ. ဖီၣ်တံၢ်ဃာ်ဝဲ ယိတံၢ်ဃာ်ဝဲ, မၤခီသုတၢ်ပၢဆှၢန့ၣ် မၤတုၤလၢအနံၣ် 100, တန့ၢ်ဘၣ်. တန့ၢ်ဘၣ်. အဃိန့ၣ် ပှၤတဲတၢ်ယဲကနၣ်တမုာ်ဘၣ်. လၢညါခါန့ၣ် ပိာ်ဘံၣ်န့ၣ် ဆှၢန့ၢ်ဝဲဒၣ်စီၤမ့ၣ်ထွဲစ့တလါန့ၣ် အကလီၢ် 100 နီၤ, ကီၤလါဒဲးလီၤ. ပှၤဆှၢန့ၢ်အစ့ အီၣ်ပှၤစ့ တသ့ၣ်ညါတၢ်ဘျုးတၢ်ဖှိၣ်ဘၣ်. အီၣ်ပှၤစ့နာ်က့န့ၣ် အပှၤမ့ၢ်လဲၤခးပှၤညီန့ၣ် တဲဒၣ်လၢပတသ့ၣ်ညါတၢ်နီတမံၤမံၤဘၣ် ဖိသၣ်လၢတၢ်ဖီလာ်သ့ၣ်တဖၣ်န့ၣ် မၤဝဲဒၣ်လီၤ. တဘျီဘျီဒီးဖိသၣ်လၢတၢ်ဖီလာ်ဒုန့ၣ် မၤဝဲဒၣ်လီၤ မရၤခ့အီၤစ့လၢာ်လီၤ. လၢညါခါန့ၣ် ပိာ်ဘံၣ်ဟ့ၣ်ဝဲဒၣ် စီၤမ့ၣ်ထွဲအစ့န့ၣ် ကီၤလါဒဲးလီၤ. တလါန့ၣ် အကလီၢ် 100, ဖဲန့ၣ်န့ၣ်န့ၣ် လဲၤဃ့ကါလၢဟဖုသီခါအိၣ်ဒံး, ဘီၣ်ဒီးမူအိၣ်ဒံး, လဲၤဃ့ကါန့ၣ် မ့ၢ်လိၣ်ဘၣ်ကါန့ၣ် ပှၤမၤန့ၢ်အီၤကါ, လိၣ်ဘၣ်စဲးကဲး ပှၤမၤန့ၢ်အီၤစဲးကဲးလီၤ. ကဲသိးဒီးလၢအဝဲသ့ၣ်ခံဖုန့ၣ် တၢ်အ့ၣ်လိာ်ဆိးက့တအိၣ်ဘၣ်န့ၣ် ပှၤဘၣ်လူၤဆီၣ်လၢစ့ကျိၣ်စ့လဲလိာ်လီၤ. ဒီးပှၤကညီလၢလဲၤဆှၢန့ၢ်စီၤမ့ၣ်ထွဲအစ့န့ၣ် သုဘၣ်သးသ့ၣ်ညါအမံၤက့ဧါ. လဲၤလဲၤအိၣ်, ဝဲဒၣ်ပှၤန့ၣ် ပဃုသ့ၣ်ညါတၢ် တမ့ၢ်လၢပဃုသ့ၣ်ညါတၢ်ကလိာ်ကလာ်, ဒီးပတဟးတဲကြီတၢ်ဘၣ်. ပှၤကညီလၢဆှၢန့ၢ်ဝဲဒၣ်စီၤမ့ၣ်ထွဲအစ့ကီၤလါဒဲးလၢ အဝဲဒၣ်ဘီၣ်ဒီးမူအိၣ်, လၢအဝဲဒၣ် ပိာ်ဘံၣ်အိၣ်န့ၣ် ဖါတံၢ်တဂၤန့ၣ်အိၣ်လၢ မဲာ်လဲခံမဲာ်လဲထး, ဒီးအမံၤလၢအူငွေသ့, စီၤမ့ၣ်ထွဲမ့ၢ်နၢ်ဟူန့ၣ် အူငွေသ့လဲၤဟ့ၣ်အီၤစ့ကီၤလါဒဲးန့ၣ် ဟဲခီဖျိဖဲလဲၣ်, ဟဲခီဖျိလၢ အဝဲဒၣ်သီခါဘီၣ်ဒီးမူအိၣ်န့ၣ်, ဟဲခီဖျိလၢပိာ်ဘံၣ်အိၣ်န့ၣ် ပှၤထီၣ်လၢကျိၣ်လၢစ့ အီၣ်ဘၣ်ပှၤတၢ်ခါဂီၤဒုန့ၣ်, မၤဝဲဒၣ်လၢတသ့ၣ်ညါတၢ်ဘၣ်လိၤလိၤ မတၤဒုလိၤလိၤ, တုၤလၢကခဲလီၤတဲလၢပှၤထီၣ်ဆှံဒီး အူငွေသ့, နီၢ်ဆံးဟဲကနၣ်လၢလံ, ယတမၢနလဲၤကွၢ်ယမဲာ်တူၢ်ခံဘိအဒိၣ်ဆံးဘီဒု, နကတဲလၢ တိၤမဲာ်တူၢ်ဒိၣ်ဆံး တၢ်ခဲလၢာ်နကက့ၤဘၣ်တဲဒၣ်နီၢ်ဆံး, တၢ်ခဲလၢာ်န့ၣ်တဘၣ်ယၤနီတခီဘၣ်, အဘၣ်လဲၣ်, ယတဲဒၣ်န့ၣ် ယတဲဒၣ်တမ့ၢ်လၢယအိၣ်ဃူဒၣ်တခီဒ်တခီတဲယသိးဒီးနၤ အယဟဲဒိန့ၢ်ဒီးယမဲာ်တူၢ်ဒီးတနံၤညါ ယတိၤဒိၣ်ဆံးဒိၣ်န့ၢ်နၤတကဲးဒီး, ဘျီက့ၤပာ်လၢန Facebook ပူၤန့ၣ်တဲလၢ အယတိၤမဲာ်တူၢ်န့ၣ် ဒိၣ်ဆံးဖးဒိၣ်ညါထံဧါ, ပှၤဘၣ်ဒိဘၣ်ထံးယၤညါဒီး, ယဘိကသံအီၤ, က့ၤကးစီၤမ့ၣ်ထွဲန့ၣ်, လၢညါခါအူငွေသ့ဟဲဆှၢန့ၢ်နၤစ့ကီၤလါဒဲးဧါန့ၣ် ဒီးဟဲဆှၢန့ၢ်နၤန့ၣ် မတၤတဂၤဆှၢန့ၢ်နၤလဲၣ်န့ၣ်, တၢ်အုးမိၢ်, သုးက့တၢတၢ်အုးမိၢ်, လဲၤကးနဝၤဖိသၣ်န့ၣ်, အအံၤ, တယံာ်ဒံးဘၣ်, တယံာ်ဒံးဘၣ်, စီၤမ့ၣ်ထွဲလဲၤဃ့ဒီးကါဒံး, ပှ့ၤဂၤပှ့ၤန့ၢ်အီၤကါမ့ၢ်တန့ၢ်ဘၣ်န့ၣ်, မၢဂၤပှ့ၤန့ၢ်အီၤလၢစကဲး, ကနၣ်, စီၤမ့ၣ်ထွဲအကလုၢ်န့ၣ် နကနၣ်ကဘၣ်မသ့ လၢညါခါနမၤစၢၤယၤကါတခီခံခိၣ်ညါဒီး, ကါတခီခံခိၣ်ဟးဂီၤလၢပျီဒီး, ခဲခဲအံၤန့ၣ် မၤစၢၤက့ၤယၤလၢ ကါမ့ၢ်တန့ၢ်ဘၣ်နာ်က့ မၤလၢစကဲးတခီခံခိၣ်သ့, စီၤမ့ၣ်ထွဲအကလုၢ်နီၤ ယကနၣ်မ့ၢ်ထံ အအံၤစီၤမ့ၣ်ထွဲအကစၢ်ကလုၢ်နီၤန့ၣ်, ပိာ်ဘံၣ်လုၢ်အီၣ်စီၤမ့ၣ်ထွဲက့ အကလီၢ်ပှဲၤကထိလဲၣ်, အနံၣ်ပှဲၤပှဲၤအံၤန့ၣ် အိၣ်မ့ၢ်တဲလီၤတၢ်ထီၣ်ဆံၣ် အိၣ်မ့ၢ်တဲလီၤတၢ်ထီၣ်ဆံၣ်, ပှၤခ့နၤက့လၢၤ, ပှၤထံၣ်နၤက့လၢၤလီၤဒုးပှၤတဂၤဒီးတဂ့ၤလၢၤဘၣ်. ကနၣ် ဖုနီၤ ယဖုပျဲၢ် စီၤမ့ၣ်ထွဲလီၤနီၤ, ကိးဖုလၢယိယိဖိတန့ၢ်လၢၤ, ကိးန့ၢ်ဧါ. ကဲသိးဒီး BGF ခဲခဲအံၤန့ၣ် ဘၣ်လုၢ်ဝဲဒၣ်လီၤကတၢ်တၢ်ယိာ်တဒူၣ်န့ၣ်, က့တဘျီထၢၣ်ရၢၢ် က့တဘျီခံထၢၣ်ရၢၢ်မး, တၢ်ယိာ်တဒူၣ်န့ၣ် မ့ၢ်နဆိးအိၣ်က့ၤလၢၤဝဲသ့ၣ်နထံၣ်ဧါ. တၢ်ခဲလၢာ်ခဲဆ့န့ၣ်က့, နက့မ့ၢ်အိၣ်နမၤတၢ်သ့ကိးမံၤဒဲးလီၤ. အမ့ၢ်လီၤ. နီၢ်ဆံး နတလိၣ်လၢအံၤ, အဝဲဒၣ်တၢ်အုးတဒုအံၤ, တၢ်အုးတဒုအံၤအိၣ်တသ့ဘၣ် တၢ်အုးတဒုအံၤ, တၢ်အုးတဒုအံၤ ဘၣ်သးဟဲမၤလၢယကျါယကဲ, တဲယၤအခီဒ်န့ၣ် ယတဲအီၤဝံၤလံ နအ့ၣ်လိာ်သးလၢယၤန့ၣ် နအ့ၣ်လိာ်သးလၢယၤတနွံမ့ၢ်တထီၣ်ဘၣ်န့ၣ် တလိၣ်ဟဲမၤစိၤလၢယစရီပူၤဘၣ်. ဘၣ်ဆၣ်သနာ်က့ လၢအကစၢ်ကျိၤကျါန့ၣ် အပာ်လီၤသးလၢပှၤတဂၤယံၤမး, ပှၤတဂၤဒီးမၤမ့ၢ်မိၢ်နီၢ်သု, အအံၤ အတီၢ်ဒၣ်ယတၢ်ဂီၤတဘ့ၣ်အံၤ, အဝဲဒၣ်ကဝီၤဃာ်ဝဲဒၣ်ယမဲာ်တူၢ်ခံဘိန့ၣ်, တဲဒၣ်ယတိၤမဲာ်တူၢ်ဒိၣ်ဆံး, ယတိၤမဲာ်တူၢ်ဒိၣ်ဆံးန့ၣ် တမ့ၢ်ယလဲၤတိၤလၢနမျဲၢ်ခိၣ်စွဲ, ယတိၤလၢယကစၢ်မျဲၢ်ခိၣ်စွဲ, အဒိၣ်ဆံးဂ့ၤ, အဖုထီဂ့ၤ, အဘၣ်လီၤ နီၢ်လၤဧၢ, တၢ်အုးမိၢ်, နဒိၣ်ဒၣ်ပိာ်မုၣ်မးန့ၣ် တဘၣ်လိၣ်ဒုၣ်ဒွဲၣ်ယၤဘၣ် ယတဲနၤ, ယကွၢ်နၤဒီတဂၤန့ၣ် ယကဘၣ်ဒုၣ်ဒွဲၣ်က့ၤနၤဖဲလဲၣ်တကွဲးမး ယတသ့ၣ်ညါဘၣ်. တၢ်ကတိၤလၢနတဲဒၣ်တပူၤန့ၣ် နီၢ်ဆံးတဖီၣ်ဆၢနၤဒံးဘၣ်မ့ၢ်နီၤ, တၢ်သ့ၣ်ညါတအိၣ်ဘၣ်အဃိ တဖီၣ်ဆၢနၤဒံးဘၣ်, အိၣ်ခိးတၢ်ဆၢကတီၢ်မ့ၢ်နီၤ, တလိၣ်အိၣ်ခိးတၢ်ဆၢကတီၢ်ဘၣ်, နမ့ၢ်ပာ်လီၤသးလၢနသ့ၣ်ညါတၢ်န့ၣ် နတဲတထံၣ်တၢ်အုး, နီၢ်တၢ်အုး နီၢ်တၢ်အုး, တဲခီ, ယၤယတၢ်သ့ၣ်ညါတအိၣ်ဘၣ်န့ၣ် အဲၣ်ဒိးတဲ, လၢနၤမးနနၤဒီး, အအံၤနလဲၤကဝီၤယမဲာ်တူၢ်ခံခါန့ၣ်, နဆိကမိၣ်ဒံးဘၣ်ဒိဘၣ်ထံးယၤလဲလိာ်သး, လၢနၤန့ၣ်ဂီၢ်, မ့ၢ်ကလဲလီၤန့ၣ် မၤသးကဲသိး, ခ့ခဲအံၤန့ၣ် ခ့တမ့ၢ်လၢနခ့လၢၤဘၣ်နီၢ်ဆံး, ပှၤကမၤထီၣ်လၢတနၤခါအုၣ်ဘျီဒုဒီး ပှၤနၢ်ဒ့ခံပူၤဟိဟိလၢတနၤခါအုၣ်တလိၣ်, မ့ၢ်ဝံၤဘျီဒုဒီး အဝဲဒၣ်ဟ ခိၣ်သၣ်ဃံဖုရူကၤကဲသိးဒီတကးန့ၣ်, ဒီးနမဲာ်သၣ်န့ၣ်လီၤတၢ်အုးန့ၣ်လီၤဒၣ်ဝဲ, နၢ်ဒ့ခံန့ၣ်လီၤဘၣ်လၢထီဘၣ်, ဖဲနၤယ့ပူၤန့ၣ် မဲာ်သၣ်န့ၣ်ဟဲဘၣ်လၢဒီတကးဘၣ်, ခိၣ်သၣ်ဃံတဖျၢၣ်န့ၣ် တမ့ၢ်လၢအထီလၢအဘျ့အဆှီ, ဘၣ်ဒီးလီၤအဲၣ်လီၤကွံအကဆှၣ်ဘၣ်ဘၣ်, တလိၣ်ဟဲဒုၣ်ဒွဲၣ်လိာ်သးဘၣ်. မုၣ်ကနီၤလီၤဟိ, မုၣ်ကနီၤ, နမုၣ်ကနီၤလံၢ်, နကလဲၤနီၣ်ဟိလံၢ်တဒူၣ်န့ၣ်, အအံၤတၢ်ကဲကလဲၤဘၣ်ဒိဘၣ်ထံးယၤမတၤဒုလဲၣ်. အအံၤတဟါညါယတိၤန့ၢ်နၤဒိၣ်ဆံးဒိၣ်ထီၣ်တကဲးဒီး ဟဲဟံးန့ၢ်ဘျီဒု, နတၢ်သ့ၣ်ညါတအိၣ်ဘၣ်, အဃိန့ၣ်တဲဆၢနၤဘၣ် တဲတသ့ဒီးတၢ်, အကွဲးမးတအိၣ်နီတကွဲးကွဲးဒီး လၢနမဲတရီတရီ, နမဲတရီတရီ နၢ်ဒ့ခံဟိဟိအံၤတဲနၤ ယကွၢ်နၤဒီတဂၤန့ၣ် လၢယကဘၣ်ဒုၣ်ဒွဲၣ်အကွဲးတအိၣ်နီတကွဲးကွဲးလၢၤဘၣ်အဃိသတးန့ၣ် မ့ၢ်ဒုၣ်ဒွဲၣ်လၢာ်ပျီအဃိန့ၣ် တဒုၣ်ဒွဲၣ်လၢၤဘၣ်ကီ, နၢ်ဟူဧါ, ဆါအီၣ်မူ, စီၤမ့ၢ်ထွံအမါဖိသၣ် န့ၣ် တၢ်ကတိၤလၢနတဲပူၤန့ၣ် ကဘၣ်က့ၤဒၣ်နိ, အိၣ်ဆူၣ်လၢကီနီၤ, အဝဲဒၣ်ကတဲကျၢၤစဒဲမူကဲနီၤ, နကွၢ်စဒဲမူဒုးမဲာ်တူၢ်ဒိၣ်ဆံးသုထံၣ်, အကစၢ်မဲာ်တူၢ်လၢအကစၢ်လီၤနီၤ. ဒီးစကဲမူအတိၤမဲာ်တူၢ်ဒိၣ်ဆံး အကစၢ်မဲာ်တူၢ်လၢအကစၢ်လီၤန့ၣ် အလဲၤဘၣ်ဆ့ၣ်နၤမတၤဒ်လီၤမ့ၢ်ကါ, အတဘၣ်ဒိဘၣ်ဆ့ၣ်နၤမ့ၢ်, တမ့ၢ်လၢနဝၤဟဲကွၢ်ယၤဂ့ၤ နတၢ်အဲၣ်တီဟဲကွၢ်ယၤဂ့ၤဘျီဒီး နကဘၣ်လဲၤတဲအီၤနထံၣ် စကဲမူအမဲာ်သၣ်အမဲာ်တူၢ်ဒိၣ်ဆံး, အတမ့ၢ်ဘၣ် လၢနၤန့ၣ် နထိၣ်ဝဲမဲာ်သၣ်လၢယၤတထံၣ်, ဆါအီၣ်မူ, ပှၤသုးက့တၢဒီတဘ့ၣ်န့ၣ် ဆိကမိၣ်နၤနလၤအၢကတၢၢ်လီၤမး, တုၤယဲပှၤသုးက့တၢန့ၣ် ရ့ဘၣ်ဒီဒူၣ်, ယဝၤဒၣ်လဲာ်ကဲသုးက့တၢ, လၢအကလၤအၢသံတုၤလၢ နတဲက့ၤအလီၢ်တအိၣ်လၢၤဘၣ်န့ၣ်, နဒုၣ်ဒွဲၣ်က့ၤတကွဲးတအိၣ်လၢၤဘၣ်န့ၣ် ယဆိကမိၣ်ကိၢ်နၤတဂၤလီၤမး သုးက့တၢဒီတဘ့ၣ်န့ၣ်, အဃိသတးန့ၣ် အနံၣ် 40 50 လံနာ်က့ ဘၣ်အိၣ်မုၣ်ကနီၤပှၢ်ဃ့ထီတုၤလၢခဲခဲအံၤ မုၣ်ကနီၤပှၢ်ဒိၣ်အံၤ တဘၣ်လိၣ်တဲလၢၤဝဲလၢမုၣ်ကနီၤပှၢ်ဒိၣ်အံၤ, ပှၤလဲၤပာ်တၢ်အဲၣ်တီတဂၤ ပှၤမၤပှၤပာ်ခံဂၤ ပှၤမၤတၢ် ပှၤကဘၣ်ဟံးလၢပှၤ, ပှၤကဘၣ်ဟံးလၢပှၤမၤညါပှၤခံက့ၤဝဲလဲၣ်, ကွၢ်လီၤနၤအံၤ မဲာ်သၣ်ကဲသိးဒီးတၢ်အုးနၢ်ဒ့ခံပူၤ ကသါထံၣ်နလီၤတဲာ်လၢလီၢ်ခူခိၣ်လီၤဒီး, အဃိန့ၣ် ဘၣ်လဲၤမၤမုာ်ခံတဘျီဘျီယဲန့ၣ်လီၤ, လၢပှၤကဟံးဒံးပှၤထံဘၣ်, နကဟဲဒုၣ်ဒွဲၣ်လၢယမဲာ်တူၢ် အဝဲဒၣ်သ့ၣ်ထီၣ်ထါ, စကဲမူတၢ်ကတိၤလၢနတဲဒၣ်တပူၤန့ၣ် နီၢ်ဆံးတဖီၣ်ဆၢနၤဒံးဘၣ်မးနီၤ, နတၢ်သ့ၣ်ညါတအိၣ်ဘၣ်အဃိ, တၢ်နကဖီၣ်ဆၢမးအကွဲးမးတအိၣ်နီတကွဲး, နကလဲၤဖီၣ်ဆၢလၢကျဲမတၤဒ်တဘိလဲၣ်. ဟါ, နကဖီၣ်ဆၢလၢကျဲမတၤဒ်တဘိလဲၣ်, ဒိးန့ၢ်ယၤကျဲတဘိန့ၣ်ဒ်, ဆါအီၣ်မူ, သုးက့ယဲၢ်ဒီးအိၣ်လၢတၢ်အုး, သုးက့တၢဒီးအိၣ်လၢတၢ်အုး, တၢ်အုးလဲၤလဲၤ. အဃိန့ၣ် ပှၤကညီလၢ အတဲလၢအကသူၣ်ထီၣ်ကီၢ်သူလ့ၤလၢ KNU အပူၤတဒူၣ်န့ၣ်, ကဘၣ်က့ၤသူၣ်ထီၣ်တၢ်အုးကီၢ်န့ၣ်လီၤတံၢ်လံ. အိၣ်တဖီၣ်ဆၢနၤဒံးဘၣ်, အိၣ်ခိးတၢ်ဆၢကတီၢ်မးနီၤ, တုၤမုၢ်တနံၤတၢ်ကတိၤလၢနတဲပူၤန့ၣ် ကဘၣ်က့ၤဒၣ်နိ တၢ်ကတိၤလၢယတဲန့ၣ်တက့ၢ်ကဒါလၢယအိၣ်ဘၣ်နဟူဧါ, တၢ်ကတိၤလၢယတဲန့ၣ်မ့ၢ်နီၢ်ဆံး, အဘၣ်တလၢအဃိသတးန့ၣ် နတူၢ်တသ့တူၢ်တဘၣ်ဘၣ်အဃိသတးန့ၣ် နကတဲယၤတမံၤမံၤကနာ်က့ နတဲအလီၢ်တအိၣ်ဘၣ်အဃိသတးန့ၣ် နကဘၣ်လဲၤထံၣ်လၢယမဲာ်တူၢ်ဖိ, ဟဲထီၣ်တြီသးတဂ့ၤ. မ့မ့ၢ်ယဲသိးဒီးနၤတမီၢ်မ့ၢ်, ယွ့အလါမဲာ်ဧါ, ယွ့တၢ်ဃံတၢ်လၤဒုး, ယွ့ဘူၣ်ခဲလၢာ်ကၠီဘျီလဲၣ်. ဒိၣ်ဒၣ်ပိာ်မုၣ်, စုဃံခီၣ်ဃံကဲသိးဒီး escalator ဒီး, ကဲသိးဒီးတၢ်ဃံတၢ်ပှၢ်ဒီး, မဲာ်သၣ်နကျီလၢကွါတနုာ်, မ့ၢ်မဲာ်သၣ်ခါန့ၣ် အဃံဖျိးထီၣ်ခီဧါ, မ့ၢ်အဘၣ်မနုၤလဲၣ်မးနတသ့ၣ်ညါ, နပတမီၢ်န့ၣ် ကဲသိးဒီးနၤန့ၣ်နီၢ်ဆံး, ယတဲနၤ, တဟ့ၣ်အၡိနီတခီ မ့ၢ်နၤန့ၣ် နကွၢ်လီၤမဲာ်ထံကျါဘူးဘူးဘူး, ဘူးတဘျီဘျီက့ၤဧါ, နက့ၤသံကွၢ်လီၤဝဲနကစၢ်သးဒ်, လၢနကဟးဒုၣ်ဒွဲၣ်ဒီးပှၤညီန့ၣ်, ပှၤညီကဲသိးဒီးနၤဒုးဆိကမိၣ်, မ့ၢ်ဘၣ်လၢဖုရူကးကၢဂဲၤဆၢထၢၣ်မံဂဲၤဆၢထၢၣ်တပျၢ်မဲာ်ပျၢ်နါတခွံဘၣ်ခိၣ်ဒံးဘၣ်ဒုး မ့ၢ်ထံၣ်လီၤမဲာ်ထံကျါဘူး ကစၢ်ကဘၣ်လီၤထံခံယဲၢ်ပှၤညီ သုးက့တၢဒီတဘ့ၣ်န့ၣ်, တၢ်လၤအၢကဲနထံၣ်ဘၣ်နီတဘျီဝဲလဲၣ်. နက့ၤသံကွၢ် စီၤမ့ၣ်ထွ့ဒံး, နအီၣ်ဘၣ်ပိာ်ဘံၣ်အစ့, နအီၣ်ဘၣ်ဘီဒီးမုၢ်အစ့, စါလဲၣ်. ဝံၤန့ၣ် အူငွေသင်းဟဲရှဲန့ၢ်နၤန့ၣ် စကဲမူတဲဒၣ်န့ၣ် မ့ၢ်ဧါန့ၣ်, မၢစီၤမ့ၣ်ထွ့စံးဆၢနၤဒံး, မၢအလံၣ်တၢ်တဒံး, မၢအလံၣ်တၢ်တဒံး. မင်းတို့ပဲ ပြန်ထိမယ်၊ ပြန်ထိပါစေပေါ့။ ကျမတို့ကလေ ပြောရဲရင် ခံရဲတယ်။ ပြောပြီးတော့ အို ငါတို့ကလေ အမေ ငါတို့ခေါင်းဆောင်တွေ ငါတို့ကို ဆုံးမပြီးတော့ သူ့ကို ပြန်မပြောချင်ဘူး။ ပြောမှ မနိုင်တာ။ ပြောမနိုင်တော့လည်း ဒီလိုမျိုးပဲ ပြန်ပြောရတာပေါ့ရှင်။ က့ၤဟံးလၢနစီၤမ့ၣ်ထွ့န့ၣ် အမါသံလံ, အမါဖိသၣ်တဟံးအီၤလၢၤဘၣ်. ပှၤမၤတၢ်ပၢၢ်ဆၢပှဲၤဂၤလဲၣ်, ပှၤမ့ၢ်တဆၢထၢၣ်လၢကမျၢၢ်ဘၣ်န့ၣ်, ပှၤတဂၤန့ၣ်န့ၣ် အမ့ၢ်ဆၢထၢၣ်လၢသုးတကပၤန့ၣ်, ပှၤတဂၤန့ၣ်န့ၣ် အကဲအာဏာရှင်လီၤ. နဝၤ, အယဝဲလဲၤဆၢက့ၤဒၣ်ယမဲာ်တူၢ်ခံဘိအံၤ, အဘၣ်လီၤ. လၢအံၤ မျက်ခုံးစွဲဒီဒူၣ်နီၢ်ဆံးအံၤ, အမဲရကၤ မျက်ခုံးစွဲနီၤ. အအံၤ order လၢဖးပူၤဒံး, အအံၤတခါတခါန့ၣ် အိၣ်သၢဘိသၢဘိညါ, နသ့ၣ်ညါ, ပှ့ၤမ့ၢ်တန့ၢ်ဘၣ်န့ၣ်မး, တဲစိၤတဂ့ၤ, တိၤမ့ၢ်တသ့ဘၣ်န့ၣ်မး, တဲစိၤတဂ့ၤ. တၢ်ပှၤကညီကဲသိးဒီးနၤန့ၣ် မ့ၢ်ပျ့ၣ်သးနာ်က့ တနၤခါတယီၤနာ်က့ တမ့ၢ်ကထီၣ်လဲၣ်, တထီၣ်လၢၤဘၣ်အဃိသတးန့ၣ် ဘၣ်ဟးသးက့ၤဝဲညီဝဲ. အအံၤဝဲဒၣ်အံၤ ပတဲလီၤတၢ်ကစီၣ်အံၤန့ၣ်နီၤ, filter တပာ်ဘၣ်, original လီၤ. နဲနၤနမ့ၢ်ဝဲန့ၣ် သးလၢဒးဘီဆ့ကၤတဘ့ၣ်, ဘၣ်န့ၣ် မၤအသးလၢသုးခိၣ်မုၣ်လိၤလိၤမး, သုးခိၣ်မုၣ်နၢ်ဒ့ခံပူၤဃိတဘၢၣ်ဘၢၣ်န့ၣ် အပျဲၢ်မ့ၢ်နီၢ်ဖုၣ်တမးအီၤတဂၤ ကသါလီၤထံအတၢ်ရ့ဝဲဖဲန့ၣ်လီၤ. ပှၤကညီကဲသိးဒီးနၤတမီၢ်န့ၣ်ဘျီဒုန့ၣ်, နလိၣ်ဟဲစၢယၤဘၣ်တဲနၤ, ယတိဘၣ်လၢပှၤကညီလၢဟဲစၢယၤ တဒူၣ်အိၣ်နၢ်ဒ့ခံပူၤဃိလဲလဲလီၤ. ဘၣ်န့ၣ် ခဲဒူၣ်ဒွဲၣ်ဘၣ်ယၤဒံးဖဲယ့ပူၤန့ၣ် အူငွေသင်း, အူငွေသင်း ပှၤကညီလၢစီၤမ့ၣ်ထွ့ဟံးက့န့ၣ်, အူငွေသင်းလဲၤဆၢန့ၢ်စီၤမ့ၣ်ထွ့က့မးမးလီၤ. အံၤခဲခဲအံၤ မိၢ်ဆံၣ်သူးနာ်က့ ခဲခဲအံၤ မိၢ်ဆံၣ်သူးန့ၣ် လုၢ်အီၣ်ဝဲဒၣ်တရဲတခးတရူၢ်န့ၣ်န့ၢ်ဒံးန့ၣ် တရဲတခးတရူၢ်န့ၣ် တဲအၢတဲသီဘၣ်, နခိးကွၢ်မး, ခဲကနံၣ်န့ၣ် တရဲတခးကက့ၤခးကဒါအီၤဒံး နမ့ၢ်တနာ်ယီၤခိးကွၢ်, မါဆူၣ်ကံၤအပှၤတဒူၣ်န့ၣ် ကက့ၤခးကဒါမိၢ်ဆံၣ်သူးန့ၣ် လီၤတံၢ်လီၤ. အဃိန့ၣ် BGF နာ်က့န့ၣ် တဘၣ်လိၣ်နာ်အီၤကရၢမိၢ်ပှၢ်ခဲလၢာ်ဘၣ်. နကရၢမိၢ်ပှၢ်တဒူၣ်န့ၣ်န့ၣ် တမ့ၢ်လၢအတူၢ်လိာ် နသုကိးဂၤဒဲးဘၣ်. စကဲမူယအဲၣ်နၢၣ် ဆၢဆၢ လၢယခါမး ဆိကမိၣ်လၢယတဖံးအီၣ်မး ယတဖံးတၢ်မၤတၢ်ဘၣ်ဘၣ်မး, နီၢ်ဆံးနီၢ်ဆံး, ယအိၣ်န့ၣ် တဖံးတၢ်မၤတၢ်ဘၣ်မတၤဒ်လဲၣ် ယတဲနၤနီၢ်ဆံး, နမၤတၢ်မၤတလါမးန့ၣ် ယကမၤဘၣ်နၤသီလီၤ. နဟါ, က့တဒ်သိးဘၣ်နီၤ ယတဲနၤ, တဘးလၢ 32 ဘးန့ၣ်, ကွၢ်တယ်နော် သူများကို လိုက်ပြီးတော့ အထင်သေး၊ ကိုယ့်ကိုယ်ကိုယ် မှန်ထဲမှာ ပြန်မကြည့်ဘူး။ တၢ်အုးမိၢ် ယတအဲၣ်တီအိၣ်လၢသုးက့တၢဒုး, ယကဘၣ်အိၣ်ဃူသုးက့တၢလီၤ. သုးက့တၢဘၣ်ဂ့ၤကမၣ်ဂ့ၤ ယကဘၣ်အိၣ်ဃူသုးက့တၢလီၤ. မ့မ့ၢ်စိတ်ဓာတ်အောက်တန်းကျ, ကဲကဲန့ၣ်န့ၣ်, နီၢ်ဆံး ယကတဲနၤ, နမၤတၢ်ပၢၢ်ဆၢတုၤလၢအနံၣ် 40 50 တဲနၤ, ကဲသိးဒီးနၤတမီၢ်န့ၣ် အနံၣ် 100 ကဲထီၣ်ဘၣ်. နကလဲၤဟဲထီၣ်အိၣ်ဖဲဘီကီးပူၤ, နကဟဲတူၢ်ငါအိၣ်ဖဲဘီကီးပူၤ, အိၣ်ဘျီဒုးနကဟဲတဲပျးယၤလၢယတၢ်ဖံးတၢ်မၤတအိၣ်ဘၣ်, ယအိၣ်န့ၣ်ယဃါလီၤတၢ်, ဘၣ်သ့ၣ်သ့ၣ်န့ၣ် ယကမၤတၢ်မၤနၣ်ရံၣ်အါန့ၢ်နၤဒံး. နၢ်ဟူဧါ, တဲဒၣ်တဘၣ်တဲဒၣ်တပူၤဘၣ်ဘျီဒုးန့ၣ် ဟးမၤကလဲၣ်ယမဲာ်တူဒိၣ်ဆံး, အံၤတဟါညါယတိၤန့ၢ်နၤဒိၣ်ဆံးဖးဒိၣ်ညါ, ဟဲတိၤန့ၢ်ဒီး, ဟဲဒိးန့ၢ်ဘျီဒုး, ဘၣ်သးတဲနၤဘၣ်နီၤ, ခဲကနတဲအဒုးန့ၣ် ကက့ၤဘၣ်ကဒါနၤ, တၢ်ယတဲအဒုးန့ၣ် အဘၣ်ခဲလၢာ်လီၤ, လၢကက့ၤဘၣ်ကဒါယၤ ယကဒဲးဘးတအိၣ်ဘၣ်. မွဲၤထံဆး, မွဲၤဝဲယၤ နီၢ်နၢ်ဟူနီၢ်ဆံး, ရှဲတၢ်ကစီၣ်တခါအံၤလၢ scam ဝဲနတဲ, တလိၣ်ရှဲဘၣ် ပှၤရှဲဒီဒူၣ်, တလိၣ်တဲနီၢ်ဆိဘၣ်. ကဲဒီးနၤတမီၢ်န့ၣ် scam ပာ်ကဲလၢတၢ်ဃံသးဘ့ၣ်သံနၤလီၤ. မ့ၢ်တပာ်ကဲနီၢ်ဆိလၢယၤသူဘၣ် ယတဲနၤ. နီၢ်နီၢ်လီၤအဲၣ်, ပှၤညီလၢဟဲကွၢ် scam န့ၣ် အပျုၢ်ကိးဂၤဒဲးလီၤ နီၢ်ဆံးတဲဝဲဒၣ်, scam န့ၣ် တလိၣ်တဲလၢအပျုၢ်ဘၣ်, လၢနၤန့ၣ် ပှၤထံၣ်ဃီနမဲာ်န့ၣ် နမ့ၢ်တဘၣ်လိၣ်တဲထီၣ်တၢ်ဒံးဘၣ် ပှၤဆိကမိၣ်လၢနပျုၢ်ပာ်လံ. နနၢ်ဟူဧါ, က့ၤကွၢ်လီၤနမၤတစဲးဖိ, လၢနခးဒူၣ်ဒွဲၣ်အညီန့ၣ်, မ့ၢ်ယၤယကၠီၣ်လီၤယကိးလၢထွဲလံ ယမ့ၢ်လၢအသံတကဲသိးဒီးနၤန့ၣ်, ယမ့ၢ်တအိၣ်မူလၢအနံၣ် 40 ကဲသိးဒီးနၤဘၣ်. ဟဲ comment န့ၣ်, ဟဲ comment တၢ်ကျိာ်ကယဲၢ်မ့ၢ်ပှၤကညီကျိာ် ဟဲ comment န့ၣ်ကိးခါဒဲးလီၤ, လံာ်ဆီဝဲၤတခါလီၤဖးတဘၣ်ဘၣ်. မၤလိဘၣ်ဘၣ်ဆၣ်နာ်က့တနီၣ်ဘၣ်လၢၤဘၣ်. အဝဲန့ၣ်သုးက့တၢတၢ်ဂ့ၢ်တၢ်ကျိၤ လၢဘၣ်ဃးဒီးဒၣ်လၢ DKBA ဒီး KNLA တၢ်ဂ့ၢ်တၢ်ကျိၤန့ၣ် အမ့ၢ် DKBA လဲၤခးလီၤပှီၢ်ဝဲဒၣ် ထိခံဘ့ၣ်လၢအမ့ၢ်ဝဲဒၣ် ကၠီၤဆှၢဝဲဒၣ်ကါစဲးကၢး အန့ၣ်န့ၣ် တမ့ၢ်ကမျၢၢ်တၢ်ဘၣ်, တမ့ၢ်ကဲသိးဒီးလၢအဝဲသ့ၣ်တဲလၢ social media အဖီခိၣ်ကမျၢၢ်တၢ်ဘၣ်. အကဲဝဲဒၣ်အဝဲသ့ၣ်တၢ်လီၤ. အဃိန့ၣ် အဝဲသ့ၣ်ဟဲမၤဟးဂီၤပှၤတၢ်လီၢ်တၢ်ကျဲဒီး ပှၤလဲၤမၤဟးဂီၤကဒါအဝဲသ့ၣ်စံးဘှါယ့လီၤ. ပှဲၤန့ၣ်လီၤ. အဃၣ်ဃၢၤတမ့ၢ်တၢ်နီတမံၤဘၣ်. ခါဆူညါန့ၣ် ကဆူၣ်ထီၣ်ဒံးသုးက့တၢန့ၣ် သုမ့ၢ်တနာ်ယၤဘၣ်အိၣ်ခိးကွၢ် သုမ့ၢ်တနာ်ယၤအိၣ်ခိးကွၢ် သုးက့တၢကဆူၣ်ထီၣ် သုးက့လွံၢ်ကဆူၣ်ထီၣ်. အဃိန့ၣ် တီနံလၢကွဲၤထူဝ့လၢဖုဘီသၢဂၤန့ၣ် ဟးထီၣ်ဝဲ, ဟးစံယိၤထီၣ်ဝဲတၢ်န့ၣ်, အအံၤပယီၤထုးထီၣ်လံာ်တဘ့ၣ်ဖးန့ၣ်လီၤ. ပယီၤကိးဝဲသ့ၣ်လၢ အကြမ်းဖက်, good. ဘၣ်ဃးဒီးလံာ်တဘ့ၣ်လၢပယီၤကိးဝဲသ့ၣ်လၢ အကြမ်းဖက် န့ၣ် ယကတဲသုခဲမုၢ်ဆ့ၣ်မး. တဲတၢ်ကစီၣ်န့ၣ် ဘၣ်တဲတခါတခါလီၤမး. ဝံၤန့ၣ် ပကပဲာ်ထံနီၤဖးသကိးဒီး မ့ၢ်ပှၤကညီလၢအမုၢ်လၢ် အမျီၤလ့ဝဲဒၣ် အထံအကီၢ်န့ၣ် မ့ၢ်အန့ၢ်ကသ့ဒံးဧါန့ၣ် စကဲမူကတဲပၠးဘၣ်သုတၢ်ကစီၣ်တခါန့ၣ် မ့ၢ်ဝံၤန့ၣ်မး သုတၢ်သ့ၣ်ညါ သုကသ့ၣ်ညါအါထီၣ်ဘၣ်ဃးဒီးလၢသုခိၣ်သုနၢ်မၤမတၤဒ်လဲၣ်န့ၣ် သုကသ့ၣ်ညါဘၣ်ဖဲန့ၣ်. အဃိန့ၣ် စကဲမူန့ၣ် အတၢ်ဆၢထၢၣ်ဝဲလၢကမျၢၢ်ဝဲအံၤန့ၣ် အသးသဟီၣ်တလီၤကၢ်နီတခီခီဘၣ်. ဒီးယဆၢထၢၣ်လၢပှၤဖီၣ်စုကဝဲၤကိးဖုဒဲးလီၤ. ယဆၢထၢၣ်လၢ PC, ယဆၢထၢၣ်လၢ DKBA, ယဆၢထၢၣ်လၢအဝဲဒၣ် KTLA, အဝဲ BGF ခဲလၢာ်လီၤ. တၢ်လၢအခီၣ်ထံးခီၣ်ဘိတၢ်တဘၣ်ဘၣ်န့ၣ် ကရၢမိၢ်ပှၢ်လီၤ. အဃိန့ၣ် ပဘၣ်တဲကရၢမိၢ်ပှၢ်လီၤ. အဃိန့ၣ် သုမ့ၢ်တဲလၢယပျုၢ်ဂ့ၤ သုမ့ၢ်တဲလၢမ့ၢ် သုတဲတရီတပါယၤ သုဆိၣ်ယၤမတၤဒ်လဲၣ်, တၢ်နါစူၤနါစူၤဟဲဆိၣ်ယၤဟးအဲၣ်ဒံးထီၣ်ယတၢ်ဂီၤတၢ်ဖီၣ်ဒီဒူၣ်အီၤထၢ တၢ်တဒူၣ်န့ၣ် တမၤဘၣ်ဒိယၤတၢ်နီတမံၤမံၤဘၣ်. အမၤဘၣ်ဒိက့ၤသုကစၢ်လီၤ. သုတၢ်ပာ်သူၣ်ပာ်သးလီၤ. နၢ်ဟူဧါ. ဒီးအိၣ်တသ့အိၣ်တဘၣ်ဘၣ်န့ၣ်ယါ, အိၣ်ဒီးလဲၤခးပှၤညီ, အိၣ်ဒီးလဲၤခးပှၤညီ, ပှၤလဲၤမၤဟးဂီၤဝဲသ့ၣ်တၢ်ဝဲ ဝဲသ့ၣ်လဲၤမၤဟးဂီၤတၢ်ဒီး ကဆူနဘၣ်အလီၢ်ဒံး နခိးကွၢ်ဝဲ အဝဲသ့ၣ်န့ၣ်မ့ၢ် မ့ၢ်ဘၣ်ခးပယီၤန့ၣ် အဝဲသ့ၣ်ဃ့တၢ်မၤစၢၤလၢ live ခိၣ် လၢ social media ဖီခိၣ်လၢ ပှၤထံချၢကီၢ်ချၢအိၣ်, လၢ အဝဲဒၣ်သုး အဝဲဒၣ်ကလဲၣ် ကမျၢၢ်အိၣ်, မၢကမျၢၢ်မၤမတၤဒု မၢကမျၢၢ်မၤမတၤဒု, လၢကခးပယီၤ, ပကခးပယီၤပလိၣ်ဘၣ်စ့ ပကဘၣ်ခူၣ်ထူ, ပကခးပယီၤပလိၣ်ဘၣ်စ့ ပကဘၣ်မၤထီၣ်စံးဘှါယ့ မတၤဒုမတၤဒု, မ့မ့ၢ်လၢအဝဲသ့ၣ်မ့ၢ်လဲၤခးကဒါကစၢ်ပှၤကလုာ်ဃီဒီး တထံၣ်ဟးဃ့မုာ်ကျိၣ်ဟးဃ့မုာ်စ့မုာ်, ပှၤတဒူၣ်န့ၣ် အကျိချံအိၣ်လၢကစၢ်ပှၤကလုာ်ဖီခိၣ်လီၤ. မ့မ့ၢ်လၢပယီၤဖီခိၣ်န့ၣ် အကျိချံတအိၣ်ဘၣ်. အဝဲန့ၣ်န့ၣ် အဝဲဒၣ်မူထူစ့ဖိအခ့ စကဲမူတဲတၢ်မ့ၢ်တၢ်တီ, ကွၢ်တမုာ်ဘၣ်မၤတဘၣ်ဘၣ်, ကွၢ်မ့ၢ်တမုာ်ဘၣ်ဘံၣ်မ့ၢ်ဝံၤလီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် ဟဲရှဲပၠးဘၣ်သုဝံၤလံ. ဘိၣ်ဘံၣ်တလဲၤခးဝဲဒၣ် ကမျၢၢ်တၢ်ဘၣ်, လဲၤမၤဟးဂီၤ KNU အတၢ်တီတီလီၤ. အဝဲန့ၣ်ရှင်းလီၤယၤ, ကဆူန့ၢ်မးအလီၢ်ဒံး. အဃိန့ၣ် နာ်လၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ယွၤဆိၣ်ဂ့ၤနသု.